FS Karen History YouTube channel. ကဲ ကဲ ဟါလၢအဂ့ၤကိးဂၤဒဲးနီၤ, ဒီပုၢ်ဒီဝဲၢ်မုၢ်ဂၢ်ဖါတံၢ်ပှၤကနၣ်တဖိကိးဒံနီၢ်ဂၤဒဲးနၤနီၤ, တၢ်တဟါညါဒုး ပဟဲတိၢ်နီၣ်လီၤကဒီးသးဒီး FS Karen History လီၤလံ. ဒ်နီၤအဃိန့ၣ် တၢ်တဟါညါအံၤဒီး ယကဟဲတဲပၠးကဒီးန့ၢ်သုလၢ ဘၣ်ဃးကဒီး မိၤဆိဖးပီၤကိး, မိၤဆိဖးပီၤကိးနၤနီၤ, တၢ်တကူးဒုးကဲတၢ် 13 ကူးနၤနီၤ. အဃိန့ၣ်ဒီး မ့ၢ်ဘၣ်ဃးလၢပှၤမိၢ်ဒၢသံဆူၣ်သံကၠီၤဖဲပှဲၤက့ၣ်သဝီတခါန့ၣ်ဒုး ဘၣ်သ့ၣ်ဒီး တၢ်မုၢ်တနံၤဒီးမုၢ်ခံနံၤကဲဒၣ်ဘၣ်ဃးလၢမိၤဆိဖးပီၤကိး အမုၢ်နံၤမုၢ်သီနၤနီၤ. မ့ၢ်ဘၣ်ဃးလၢပှၤမိၢ်ဒၢဘၣ်သ့ၣ်ပကတဲလၢမုၢ်လွံၢ်နံၤဧါနၤနီၤ. အဃိဒီးမ့ၢ်ဘၣ်ဃးသရၣ်ကၠီၤထ့ဒုးတၢ်ဖဲမဟါတနွံတၢ်တချုးတဒါယံၢ်ဘၣ်ဒီးနီၤ. အဃိန့ၣ်တမံၤမံၤဒီး ပတမၤယဲမၤနီၣ်ပသးလၢၤဘၣ်, ဒီးပကလဲၤလၢမိၤဆိဖးပီၤကိးလီၤနၤနီၤ. ပှၤနၤနီၤ ဖဲန့ၣ်တဘျီန့ၣ်နီၤ ပကတဲမးပှၤမိၤဆိဖးပီၤကိးဒီးဖီတိၢ်ကိးခံဂၤန့ၣ်နီၤ, အဝဲသ့ၣ်ဒီတၢ်အဲၣ်တီခံဂၤန့ၣ်နီၤ မံဝဲဖဲထံကျိကပၤန့ၣ်လီၤ. အဝဲမံဒီးမံ, မံမံပမ့ၢ်တဲလၢဖုန့ၣ် မုၢ်ဝါထီၣ်ကဒီးတဂီၤနၤ. မုၢ်ဝါထီၣ်ကဒီးတဂီၤန့ၣ် တၢ်တဲဒၣ်ပျၢ်မဲာ်ပျၢ်နါန့ၣ် မိၤဆိဖးပီၤကိးန့ၣ် လူၤဃုခးအီၣ်ဒီးတၢ်မံၤလၢ်န့ၣ် တၢ်န့ၣ်ဒီးယဲ ဖဲန့ၣ်တၢ်တဲဒၣ်ဆီမံၤဖိတဘ့ၣ် တုၤလၢအီၣ်အီကဒီးတၢ်အီၣ်တၢ်အီဝံၤလီၤန့ၣ် ဒီးမ့မ့ၢ်လၢပကတဲမးဖီတိၢ်ကိးန့ၣ် ကွၢ်ထီၣ်ဝဲဒၣ်မိၤဆိဖးပီၤကိးမဲာ်သၣ်န့ၣ် ဒီးဖဲလဲၣ်တၢ်တဲအီၤကၠီ, ဒီးတၢ်ဒီးပကဘၣ်ဖျိးဒီးဖဲလဲၣ်တကပၤလဲၣ်နၤဒၣ်အံၤ တယာ်တဘၣ်လဲၣ်ဒၣ်အံၤ မိၤဆိဖးပီၤကိးတၢ်တဲအီၤဒ့မုၣ် နတဘၣ်လိၣ်သူၣ်ကိၢ်သးဂီၤတဂ့ၤ ကၠီတဲ, နမ့ၢ်ပျးဝဲဒၣ်မိၤဆိဖးပီၤကိးခံန့ၣ် တဘၣ်တၢ်နီတမံၤဘၣ်. တဝဲ, တဘျီမိၤဆိဖးပီၤကိးတဲအီၤ ကဲမ့ၢ်န့ၣ် ပက့ၤထီၣ်ဃီၤဝဲထံကျိဒ်မ့ၢ်ဘၣ်ထံၣ်ကျဲလၢအဂုၤအဂၤကအိၣ်တဘိဘိယါ. န့ၣ် တဘျီန့ၣ် အဝဲသ့ၣ်ခံန့ၣ် ပျးသးက့ၤဒီးက့ၤထီၣ်ဃီၤဝဲထံကျိနၤ က့ၤထီၣ်ဃီၤဒီးက့ၤထီၣ်ဃီၤ က့ၤထီၣ်ဃီၤ က့ၤထီၣ်ဃီၤနၤ ပှၤ ပမ့ၢ်တဲလၢဖုန့ၣ် မုၢ်ဘါလီၤကဒီးတဟါလံ, နကဘၣ်ဖုန့ၣ် 4 နၣ်ရံၣ်ဘျဲၣ် 5 နၣ်ရံၣ်လံနၤဧၢ, နပှၤ 4 နၣ်ရံၣ်ဘျဲၣ် 5 နၣ်ရံၣ်လီၤန့ၣ် မိၤဆိဖးပီၤကိးကွၢ်ဒီးအပှၤတၢ်တဲအီၤကဲဒ့မုၣ်, တမံၤတမံၤဒီးကၠီတဲဘၣ်ဒီး တၢ်တနံၤညါဘၣ်ဒီး တထံၣ်ဒံးကျဲလၢကထွဲထီၣ်ဘၣ်နၤစ့နၤ, တမံၤမံၤတမံၤမံၤဘၣ်ဒီး တၢ်တနၤညါဒ်ပကဘၣ်မ့ၢ်တဲဖဲတနၤဒီးအသု, န့ၣ် မၤဘၣ်, တဘျီန့ၣ် ပကတဲမးဖဲထံကျိကပၤဖဲန့ၣ် အိၣ်ဒီးသ့ၣ်ဖးဒိၣ်ဖဲန့ၣ်တခိၣ်ယဲနၤဧၢ, မိၤဆိဖးပီၤကိးန့ၣ် တၢ်ဃုပာ်ဝဲဒၣ်သ့ၣ်မုၢ်ဝၣ်ဘိဝံၤန့ၣ် တၢ်မၤက့ၤလီၤမ့ၣ်အူဖဲန့ၣ်တပူၤနၤ, မၤက့ၤလီၤမ့ၣ်အူဖဲတပူၤန့ၣ် လဲၤမၤန့ၢ်ဝဲသ့ၣ်လၣ်ဝၣ်လၣ်မ့ၢ် ပကတဲမးယၤဒုၣ်လၣ်နၤ ဟဲက့ၤဒါလီၤဒီးဖဲသ့ၣ်ဖးဒိၣ်တခိၣ်န့ၣ်ခီၣ်ထံးန့ၣ် တၢ်မၤမ့မ့ၢ်ဒ်ကပာ်ဝဲဒၣ်အခိၣ်လၢသ့ၣ်ဖးဒိၣ်တကပၤနၤဧၢ. တဘျီန့ၣ် မိၤဆိဖးပီၤကိးန့ၣ်ဒီး ဟးဃုအီၣ်တၢ်ဖဲတၢ်ခိၣ်တၢ်ဃၢၤန့ၣ်ယဲ တန့ၢ်ဒိၣ်န့ၢ်ထံး တန့ၢ်ဒိၣ်န့ၢ်ဆံး တစဲးဖိတမှဲဖိနၤနီၤ. တဘျီဟဲက့ၤဆ့ၣ်နီၤအီၣ်အီၣ်ဝဲတၢ်ဝံၤဘျီန့ၣ် အဝဲသ့ၣ်သ့ၣ်ခံဂၤန့ၣ် ဆ့ၣ်နီၤတဲသကိးကဒီးတၢ်ဒီးနံၤနူ နံၤနူ နံၤနူနၤ, ဝဲဆ့ၣ်နီၤတဲသကိးတၢ်နံၤနူ နံၤနူတဖျၢၣ်ဖိန့ၣ် မုၢ်ဟါတုၤ မုၢ်ဟါတုၤကဘၣ်ဖဲ 7 နၣ်ရံၣ် 7 နၣ်ရံၣ်ဘျဲၣ်ဘျဲၣ်လီၤဒီး ပှၤ မ့မ့ၢ်လၢဖီတိၢ်ကိးန့ၣ် ဘၣ်သးမံနၤ, အဝဲတီလီၤဖဲသ့ၣ်ဖးဒိၣ်တခိၣ်န့ၣ် ခီၣ်ထံးဒီးအဝဲမံဝဲဒၣ်န့ၣ် အိၣ်ထီၣ်ကဲဖဲမိၤဆိဖးပီၤကိးတဂၤနၤ, ပှၤမိၤဆိဖးပီၤကိးန့ၣ် တၢ်တဲဆ့ၣ်နီၤခိးဝဲတၢ်န့ၣ် အိၣ်ခိး အိၣ်ခိးခိးနၣ်ရံၣ်လဲၤပူၤကွံာ်အသး 1 နၣ်ရံၣ်ဘၣ်နၣ်ရံၣ် 1 နၣ်ရံၣ်ဘၣ်နၣ်ရံၣ်နၤ တၢ်ဘှ့ၣ်တၢ်ဘှီး မ့ၢ်အိၣ်လၢခံသီပှၤသီယဲန့ၣ် သီဖဲပကတဲမးတၢ်ဖိလံၤဖိဃၣ်ကွံကွံကွၢ်ကွၢ်န့ၣ် ဒီးလါဒုးကပီၤလီၤလံ, ကပီၤလီၤဖဲန့ၣ် လၢသ့ၣ်ကဒုလါဝၣ်ကဒုလါန့ၣ် ဖျါဝဲဖဲန့ၣ် ခဲခဲပီပီ ခဲခဲပီပီနၤ. မိၤဆိဖးပီၤကိးန့ၣ် တၢ်တဲအိၣ်ခိး အိၣ်ခိးအိၣ်ခိး မုၢ်နၤယီၤထီၣ် ယီၤယီၤထီၣ် တၢ်ဒ့ချံထီၣ် ချံထီၣ်ချံလီၤကကွ့ၢ်လီၤဒီး ကွၢ်ဃီၤဒၣ်ဖီတိၢ်ကိးနၤ ကွၢ်ဘၣ်ဒီးတၢ်ဂီၢ်သးနၤ, အဝဲမံန့ၣ် အဝဲသ့ၣ်ပူၤကျိသးနၤ, မိၤဆိဖးပီၤကိးကွၢ်ဃီၤဒၣ်ဖိသၣ်မုၣ်တဂၤဒီး အဝဲသးကညီၤဝဲက့ၤ, တဘျီထုးလီၤဖးကမၣ်ဖဲယီၢ်ဒ့လိၤန့ၣ်ဃဲ, အဝဲလဲၤဃီၤဖြီဖြီပျဲလုးထီၣ်ဝဲဖီတိၢ်ကိးနၤ, ပျဲလုးထီၣ်ဖီတိၢ်ကိးလီၤဒီး တၢ်အဝဲမံန့ၣ်လၢခိၣ်သၣ်ဃံဆူၣ်လီၤတၢ်မနုၤလီၤတၢ်ယါဒၣ်သၢ အဝဲခွဲးဘၣ်ဖဲနၢ်တက့ၤတ့ၢ်ဃဲ, မ့ၢ်ဖီတိၢ်ကိးန့ၣ်နီၢ်သးနၤဧၢ, ဖီတိၢ်ကိးန့ၣ် တၢ်မၤတဲဒၣ်လၢဘံၣ်မဲာ်နၤဧၢ, ဒီးတၢ်တဲအီၤဖဲလဲၣ် ကၠီကိးတၢ်န့ၣ် တမံတဂ့ၤဒီးအီၤ တၢ်တဲအီၤဒ့မုၣ်ဝဲ ကၠီဒုးတဘၣ်သးမံတဝၢ်တဘၣ်နၤ, အဃိန့ၣ် တမံၤမံၤတမံၤမံၤန့ၣ်ဒၣ်န့ၣ် နမံအီၤလၢမုာ်မုာ်ခုၣ်ခုၣ်, မ့ၢ်ဘၣ်ဃးဖဲတၢ်ခိၣ်တၢ်ဃၢၤဒီး နတဘၣ်လိၣ်ပျံၤလၢတၢ်အၢတၢ်သီဒီး ကကဲထီၣ်သးတဂ့ၤ, တၢ်တဲအီၤဒ့မုၣ် တဘၣ်တၢ်နီတမံၤဘၣ်. တဘျီဒီးဖီတိၢ်ကိးတၢ်တဲအီၤကၠီ တမ့ၢ်လၢသးပျံၤလၢတၢ်အၢတၢ်သီဒီး ကကဲထီၣ်သးဘၣ်, သးသူၣ်ကိၢ်သးဂီၤလၢနဂီၢ်ကၠီ, ဃုနမံဘၣ်တဘျဲ နဂ့ၤဘၣ်တဘျဲဘၣ်ဒီး နတမံဧါ. ကၠီဒုးကၠီမံတန့ၢ်ဘၣ်တၢ်တဲအီၤ, ကၠီမ့ၢ်ဘၣ်မံကတိၤတူၢ်န့ၣ် တဘၣ်လိၣ်ဘၣ်မံနီတမံၤဘၣ်, သးပိာ်တန့ၢ်ဒီးသ့ၣ်ထူၣ်ဝၣ်ထူၣ်န့ၣ် သးမ့ၢ်ဘံၣ်ဒီးမ့ၢ်သးမံန့ၢ်တစဲးဖိတမှဲးဖိန့ၣ် သးဂံၢ်သးဘါအိၣ်လၢတၢ်တဲအီၤ. န့ၣ် မၤဘၣ်, တဘျီန့ၣ်န့ၣ် ဖီတိၢ်ကိးန့ၣ်က့ၤမံဒၣ်နၤ, တဘျီဒီးမိၤဆိဖးပီၤကိးန့ၣ် ခိးဒီးယါဟီ, ယါယါလီၤ ဘူးထီၣ်ဘၣ်သးမံခံထီၣ်ကယီ, ကယီကယီလီၤဒီး အဝဲပိာ်တန့ၢ်အသ့ၣ်ဖးဒိၣ်တခိၣ်န့ၣ်ဃဲ, ပိာ်တန့ၢ်သးဒီးအဝဲမံကမၣ်သးယဲနၤ. အဝဲမံဒီးတၢ်န့ၣ် တၢ်တဲဝဲဒၣ်မံဒီးမံ, မံဒီးမံ, မံဒီးမံနီၤ, မံတၢ်န့ၣ် ပှဲၤနၣ်ရံၣ်ပှဲၤနၣ်ဖီလၢသ့ၣ်ညါဘၣ်, အဝဲဖုးသံနီၣ်ထီၣ်သးန့ၣ်ဝဲနၤ, အဝဲနၢ်ဟူသီၣ်လၢ တၢ်တဲဝဲဒၣ်တၢ်ဟဲသီၣ်ဖဲတၢ်ကိၢ်တၢ်ဃီန့ၣ် ပြူပြါ ပြူပြါန့ၣ်ဝဲနၤ, ပှၢ်မိၤဆိပှၢ်ပိာ်ကိၢ်န့ၣ် ဂဲၤထီၣ်ရီၤနၤ, ဂဲၤထီၣ်ရီၤဒီးပျဲထီၣ်န့ၣ်အကျိတခိၣ်န့ၣ်လံနၤ, ပျဲန့ၣ်အကျိတခိၣ်န့ၣ် တဲဝဲတၢ်ဟဲသီၣ်ဘူးဒီး ဘူးဒီးဘူးဒီးပှၤ တၢ်ဟဲတုၤဝဲတဘူးတယံၤဝဲ မ့ၣ်အူပူၣ်ကပၤ မ့ၣ်အူကပီၤဖျါန့ၣ်သၢ, ဝ့ၢ်ထုဒၣ်ထွံၣ်မံၤသ့ၣ်တဖၣ်န့ၣ် အိၣ်မးညါသူယုၢ်မးနၤ, တၢ်အိၣ်မးညါဒုတဆံ တဆံဘျဲၣ်ဘျဲၣ်နၤဧၢ, မဲာ်သၣ်ချံန့ၣ် အိၣ်မးညါဂီၤဟူ ကညီဘၣ်ညါဂုၤနၤဧၢနၤ, ပှၢ်ကညီတၢ်သီၣ်ညါဘျီဒီး မ့ၢ်ဘၣ်ဃးလၢဖီတိၢ်ကီးန့ၣ် အဝဲနီၢ်သးယနၤဧၢ, အဝဲနီၢ်သးဝဲထံၣ်ဝဲလၢထွံၣ်အဝံထွံၣ်နါသ့ၣ်တဖၣ်န့ၣ် အဝဲဖုးမၤဆၢဖုးနၤ ဒီးတၢ်တဲအီၤဖျီကၠီ ဟ့ မနုၤဒုလဲၣ် ထွံၣ်သ့ၣ်တရၢၢ်လီၤပျံၤတၢ်လီၤ, တဘၣ်တၢ်နီတမံၤဘၣ် တၢ်တဲအီၤဒ့မုၣ်, တမံၤမ့ၢ်န့ၣ် ထွံၣ်သ့ၣ်တရၢၢ်ကဲထွံၣ်ဝံထွံၣ်နါတၢ်လီၤ တဘၣ်တၢ်နီတမံၤဘၣ် နအိၣ်ဒီးကၠီန့ၣ် ကၠီကမၤစၢၤနၤဒၣ်ဝဲ, တဲကတၢၢ်ဝံၤလီၤဒီး အဝဲဂဲၤဆၢထၢၣ်လီၤဒီး အဝဲလဲၤဖိးန့ၢ်ဝဲဒၣ်သ့ၣ်လၣ်ဖဲအစုညါသးန့ၣ် တစှီၤနၤဧၢနၤ သ့ၣ်လၣ်ပြံပြံသ့ၣ်တဖၣ်န့ၣ်, တကၠိဖိန့ၣ် တၢ်ကလုၢ်န့ၣ် သီၣ်ထီၣ်လၢထွံၣ်ဖးသူသ့ၣ်တဖၣ်န့ၣ်လီၢ်ခံနၤဧၢ ဆိကမိၣ်သးနဖျိးဖးယံာ်လံဧါဒီး, နၤနာ်က့သ့ၣ် နကစံၣ်ဘျၢကစံၣ်ဒီး, နကဘၣ်ဟဲက့ၤတိၢ်နီၣ်ဘၣ်လၢယၤလီၤ. မ့ၢ်တဘျီညါဒီး ယကဟဲစ့က့ၤစရီထံၣ်, ပှၤ တဘျီမိၤဆိဖါပိာ်ကိၢ်န့ၣ် ကွၢ်လၢထွံၣ်သ့ၣ်တရၢန့ၣ် အလီၢ်ခံန့ၣ် ပှၤဟဲဖျါဒီးဘီသိၣ်ဖးဒိၣ်တဒုနၤဧၢ, ဘီသိၣ်ဖးဒိၣ်န့ၣ် တဒုဃီလၢညါတၢ်ဟဲမုၢ်နၤတၢ်ခံတဒုန့ၣ် ဖဲဘီသိၣ်ပျိခိၣ်န့ၣ် အိၣ်ဒီးတၢ်နါတဒုန့ၣ်နၤ, မိၤဆိဖါပိာ်ကိၢ်ကွၢ်ဒီးဖီလီၤ ဒီးနဘျးလၢညါတဘျီန့ၣ် နတၢ်တိၢ်နီၣ်တအိၣ်ဒံးဘၣ်ဟါ, နအဲၣ်ဒိးဟဲစါဂံၢ်စါဘါ နအဲၣ်ဒိးစါပၠးတၢ်ဒ်န့ၣ်ဧါ, မ့ၢ်တဘျီညါန့ၣ် ယကမၤနၤလၢ နက့ၤစံၣ်တချုးလၢၤဘၣ်ထံၣ်, တၢ်ကွၢ်ဝဲ, နဘၣ်လိၣ်တဲအါတဲကၢရ့ၣ်, လၢညါတဘျီန့ၣ် တမ့ၢ်လၢယစိနၤတမ့ၢ်ဘၣ်, ယတဒ်လီၤတိၢ်တၢ်လီၤ, အဃိန့ၣ် ယက့ၤကတဲာ်ကတီၤဘၣ်ယသး, မ့ၢ်တဘျီညါယဟဲလံ, နကွၢ်ဒံး ယဖှဲးစံလဲလဲယၤတဘျီညါ, မ့ၢ်တဘျီညါနဒွးသးကဘၣ်ဘၣ်, မ့ၢ်နသုခံဂၤဒီး နသံပာ်စၢၤဘူၣ်လံ. မိၤဆိဖါပိာ်ကိၢ်ဒီးတဘၣ်တၢ်နီတမံၤဘၣ်, အဲၣ်ကတၢၢ်ဝံၤန့ၣ် အထွံၣ်သ့ၣ်တရၢန့ၣ် ကညီတၢ်လၢ်လံ, ပှၤမိၤဆိဖါပိာ်ကိၢ်န့ၣ် ရိးတၢ်အူတၢ်ပီနံၤနူၤနံၤနူၤဖဲစုညါသးဝံၤန့ၣ် ပှၤ ကွဲးထီၣ်ဝဲလၢတၢ်ဖးဖီန့ၣ်နၤ, ကွဲးထီၣ်တၢ်ဖးဖီတဖျၢၣ်ဖိန့ၣ် တၢ်ကဲထီၣ်လၢဖျၢၣ်ညါ, ဖျၢၣ်တဘ့ၣ်ဘ့ၣ်တပြ့ဘၣ်, ဒိၣ်န့ၢ်မုၢ်ဆ့ၣ်မုၢ်ဂီၤန့ၣ် အိၣ်ခံစးသၢစးညါနၤဧၢ, ဝ့ၢ်ဖျၢၣ်သ့ၣ်တဖၣ်န့ၣ်ဒ်ဘၣ်တဘ့ၣ်ဘ့ၣ်န့ၣ် နဲသိးဝဲဒၣ် ခီမုၢ်ကျၢၢ်ဒီးအိၣ်ယံၤနၤ, တၢ်မၤအိၣ်ညါဂီၤဃူ ဖျၢၣ်မ့ၣ်အူသ့ၣ်တဖၣ်န့ၣ်မး, ပှၤဖျၢၣ်မ့ၣ်အူလဲၤလဲၤနၤ, တၢ်တဒုန့ၣ်တဲ ထွံၣ်ဖးသူလဲၤဝဲလီၤ. ဝါ အထွံၣ်သ့ၣ်တဖၣ်န့ၣ် ဟဲစံၣ်တဖိန့ၣ်နၤ, လၢဟဲစံၣ်တဖိန့ၣ် ဖျၢၣ်သ့ၣ်တဖၣ်န့ၣ် လဲၤယူၤလီၤညါ တၢ်လူၤအ့ၣ် တၢ်လူၤဆဲး တၢ်လူၤကဲလံနၤ, တၢ်ဖျၢၣ်န့ၣ် ပှၤမ့ၢ်ဆဲးနၤလၢထဲဘၣ် ပှၤ လၢဒိၣ်ယၤန့ၣ် တၢ်အူတၢ်ပီယိလိၣ်တဲလၢၤဘၣ်နၤဧၢ, ဝါ ထွံၣ်ကိးညါ ကဲ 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 ကိးပသူကိးပတီၤက့ၤအ့ၣ်ကိးနၤ, နပှၤဖျၢၣ်သ့ၣ်တဖၣ်န့ၣ် ဆဲးတဆဲး ဆဲးတဆဲး ဆဲးတဖျၢၣ်ဖိန့ၣ်ဖု အထွံၣ်သ့ၣ်တဖၣ်န့ၣ်ဒ် အိၣ်ဒီးက့ၤပူၤဒုပူၤဒုနၤ, ပှၤကွၢ်ဝဲဒၣ်ဘၣ်ဒီးတလိၤညါလၢၤဘၣ်နၤ, အထွံၣ်သ့ၣ်တဖၣ်န့ၣ် က့ၤစံၣ်လီၤဟံၣ်ကိးညါ ကဲ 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 က့ၤစံၣ်မညါဃူဃာ်ဃူဃာ်ဃူဃာ်လီၤမၢ်လၢကၠီ ဝ့ၢ် တၢ်ဖးသူတၢ်နါဒုန့ၣ်ကွၢ် ဟ့ၣ် ဖဲလဲၣ်, တၢ်တၢ်တဆံးဒံးဒီး သုစံၣ်ဖျိးလၢအနၢ်အံၤ, သုမၤမဲာ်ဆှးသးကဲန့ၣ်တဂ့ၤသု, အဝဲ တမံၤတမံၤဒ် သဲဒီးမ့ၢ်လၢယပျးဒီးစက့ဒ်မ့ၢ်ဝဲလဲၣ်နၤ, ဝါဘျီန့ၣ် မိၤဆိဖါပိာ်ကိးန့ၣ် အဖျၢၣ်န့ၣ်ယူၤထီၣ်လၢ တၢ်ဖးဖီန့ၣ် ကိးလီၤဒၣ်န့ၣ် ထိလီၤခိၣ်လိၤလိၤဖဲတၢ်နါတဒုန့ၣ်အိၣ်လီၤ. ပှၤတဘျီန့ၣ် တၢ်ဟဲယူၤလီၤညါဝူလၢကဟဲယူၤလီၤဘူးကတုၤန့ၣ် တၢ်နါတဒုန့ၣ် လၢကျိၤလၢကျါန့ၣ် ပကတဲမး တၢ်သ့တၢ်ဘၣ်ဒုးအိၣ်ယဲၢ် ပှၤ ဝံဝါထီၣ်စုန့ၣ် တထံၣ်ခံထံၣ် ဖးပျဲၢ်ပၢၢ်ဆၢညါ ဖူ လဲၤညါကလံၤန့ၣ် ဝူ ဝ့ၢ် ဖဲတၢ်ကိၢ်တၢ်ဃၢၤန့ၣ် သ့ၣ်လၣ်ဟိးဝဲလၣ်ဟိးမးယံၤဒီး ဘၣ်ဝဲဖျၢၣ်သ့ၣ်တဖၣ်န့ၣ် ဖျၢၣ်သ့ၣ်တဖၣ်န့ၣ် ဖျိးဒၣ်လီၢ်ခံနၤ, ဒ်ဖျိးဒၣ်လီၢ်ခံန့ၣ် ပှၤတပျၢ်ဖိကလံၤပတုာ်လီၤဒီး ဖျၢၣ်သ့ၣ်တဖၣ်န့ၣ် ဟဲယူၤတဖိဒီးလံနၤ, လၢဟဲယူၤတဖိန့ၣ် အဝဲတဆံးထီၣ်ဒီးစုလၢနၤ, တဆံးထီၣ်ဒီးစုန့ၣ် ဖျၢၣ်သ့ၣ်တဖၣ်န့ၣ် ဖျိးဒၣ်လီၢ်ခံန့ၣ်ဝူနၤ, ပှၤခံဝီသၢဝီလီၤဒီး ပှၤမိၤဆိဖါပိာ်ကိးနာ်က့သ့ၣ်ကွၢ်လိာ်ညါလၢၤဘၣ်, ပှၤပျဲၢ်ဖိအါထီၣ်န့ၣ်သ့ၣ်လၣ်တကၠီၤ ဖိအါထီၣ်န့ၣ်သ့ၣ်လၣ်တကၠီၤန့ၣ် အဝဲရိးဝဲတၢ်အူတၢ်ပီနံၤနူၤနံၤနူၤ ကွံာ်ထီၣ်ဒီးလူတၢ်ဖးဖီနၤ ကဲထီၣ်ဒီးဖျၢၣ်ဖးဒိၣ်ဒီးတပူၣ်ဒီးလံနၤဧၢ, ပှၤအိၣ်မးဘ့ၣ်လၢအကယၤကယၤညါနၤဧၢနၤ, မ့ၢ်လၢတၢ်နါအိၣ်ဖဲဘီသိၣ်တဒုန့ၣ် ပျိခိၣ်ဒီးတၢ်တဲဝဲဒၣ်ပှၤ အဝဲကွၢ်တၢ်လၢဝဲတပူၣ်န့ၣ်ဒီး ဝဲမ့မ့ၢ်လၢတဖုအီၤဒ်န့ၣ် မိၤဆိဖါပိာ်ကိးဖုအဝံၤန့ၣ် အတၢ်လဲၤတၢ်လီၢ်ခံန့ၣ် တကၠီဖိန့ၣ် တၢ်ဝဲညါဝးဆွါနၤ, တၢ်ဝဲညါဝးဆွါဒ်န့ၣ် ဝ့ၢ် အပျဲၢ်မဲာ်သၣ်ချံကျိထီၣ်လံနၤဧၢ, ကၢ်ကျီဘျီကွဲးကမၣ်ဒီးဒၣ်အံၤ တကၠီဖိန့ၣ် ဖျဲယူၤလီၤနၤ, ဖျဲယူၤဖးပျဲၢ်တဆံညါဝူနၤ, တ တဆဲဝဲဒၣ်ဝူလီၤန့ၣ် တၢ်တဲဖဲအလီၢ်ခံန့ၣ် ပှၤဖဲအမဲာ်ညါန့ၣ် ဖျၢသ့ၣ်တဖၣ်န့ၣ် ပှ့ၢ်ဖျိးညါဝူတကပၤနၤ တၢ်မၤလၢလီၢ်ခံသ့ၣ်တဖၣ်ဒီး မၤတချုးဒီး တၢ်တိၢ်ဖိန့ၣ် တၢ်အ့ၣ်တအ့ၣ် တၢ်ဖျါတဖျါနၤ ပှၤဖျၢအ့ၣ်တထံၣ်န့ၣ် မဲာ်ညီခီညီ တွံၢ်ညီလိၣ်လိၣ် မဲာ်တ့တၢၤနၢ်တ့တၢၤနၤဝဲ ပှၤဖးဖျၢၣ်ကိးပသူလံနၤ လိၤန့ၣ်ကိၢ်အူကိၢ်ဖးနၤ လိၤန့ၣ်ကိၢ်အူကိၢ်ဖးနၤ ပှၤတကးဘၣ်န့ၣ် ဖျၢၣ်လၢအဝဲဒ်ဒီးတဖှဲးန့ၣ် အဝဲဟဲက့ၤယိၤတၢ်နၤ ဟဲက့ၤယိၤတၢ်န့ၣ် အဝဲလဲၤအ့ၣ်ဒီးဘီသိၣ်လၢပျိခိၣ်ဒ်န့ၣ် ဝ့ၢ်ဘီသိၣ်ဒ်န့ၣ် တၢ်အ့ၣ်ထံၣ်န့ၣ် လီၤဆီဒီးပှၤလူလီၤထံချီလၢထွံၣ်သ့ၣ်တဖၣ်န့ၣ် အပျိခိၣ်ယံၤဘၣ် ပှၤဂဲၤပျုၢ်ဂဲၤစှၤန့ၣ် ဂဲၤပျုၢ်တပှၢ်တၢ်န့ၣ် ပှၤတၢ်နါဒုန့ၣ် လီၤတဲာ်ဒီးဖဲ ပကတဲမး ဘီသိၣ်ပျိခိၣ်န့ၣ် ချီ ကဘိကၢ်ချီ ကဘိန့ၣ်လီၤဘျးဖဲဖံဘၣ်ခိၣ်န့ၣ်နၤ ပှၤဘီသိၣ်တဒုန့ၣ် လၢနကိးဒီးပှၤယီၢ်ကၢ်ဘၣ်ယဲဒီး လၢညါဝဲအ့ၣ်ဝဲဒၣ်မိၤဆိဖၣ်ပီၤကိးပနၢ်လၢၢ်တဒုန့ၣ် မ့ၢ်လီၤပိာ်ခီဖျုးဒီး မၤတၢ်လၢတဝီညါအံၤ ဖျၢၣ်အ့ၣ်ဒီးထံၣ်န့ၣ် ပလံၤတဖၣ်န့ၣ် က့ၤစံၣ်တီၤရံညါပှ့ၢ် က့ၤကိးပသူတပှၢ်တၢ်န့ၣ် ဝါ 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 က့ၤကိးပသူ စံၣ်စံၣ်တဖျၢၣ်ဝဲလီၤမးနၤ အိၣ်ဒီးတၢ်နါဘှံးမဲာ်ဒ်န့ၣ် ဟ့ စံၣ်ကဒါဝဲခဲလၢာ်ဖဲလဲၣ်နၤ ပှၤဖျၢၣ်လူၤအ့ၣ်လံ ဖျၢၣ်လူၤအ့ၣ်ပှၢ်န့ၣ် ပှ့ၢ်ဖးဖျၢၣ်ဂဲၤထၢစံၣ်ညါ ကဘိလီၤဘျးဖံဘၣ် ဖံဘၣ်ခိၣ်န့ၣ် က့ၤစံၣ်ဒီးစံၣ် စံၣ်လီၤဃံလီၤဃိ မူပျၢ်မူပျဲဒီး မဲာ်ညီတ့တၢၤယဲန့ၣ် ပှ့ၢ်က့ၤစံၣ်ခိၣ်လီၢ်ခံဘၣ်ထဲးဘၣ်လၢသ့ၣ်န့ၣ်ထီၣ်ဂူ လီၤထီၣ်ခိၣ်အပူၤနၤ ဟ့ လီၤထီၣ်ခိၣ်ပူၤန့ၣ် ဖးဖျၢၣ်ဂဲၤဆၢထၢၣ်ဒီးန့ၣ် လွံၢ်ခီခီန့ၣ် ပှၤက့ၤစံၣ် က့ၤစံၣ်က့ၤစံၣ်လီၤမးဖဲတပီၤကျါတၢ်ခဲကျါနၤ ဝဲလၢဖးဒိၣ်ကိးန့ၣ် ကွၢ်ခွါနံၤ ကွၢ်တၢ်တၢ်လီၤနံၤနၤ မိၤဆိဖၣ်ပီၤကိးကွၢ်ဒီးဘၣ်သးနံၤယဲ မိၤဆိဖၣ်ပီၤကိးနံၤ ပှၤလီၤ တဘျီညါဒ်နတိၢ်န့ၢ်န့ၢ်ဝဲသ့ၣ်နၤအံၤ မ့ၢ်တၢ်တဘျီညါအံၤဘၣ်ဒီး နတိၢ်န့ၢ်မိၤဆိဖၣ်ပီၤကိးအမံၤဒ်ဘၣ်ဒီး နတိၢ်န့ၢ်ဖးယံာ်ညါသ့ၣ်တဘျီညါအံၤဒ် ပှၤ တဘျီဒီး မ့မ့ၢ်လၢဖးဒိၣ်ကိးကွၢ်တဝဲ မိၤဆိဖၣ်ပီၤကိးမ့ၢ်န့ၣ် ဖဲလဲၣ်ကၠီတဝဲဒၣ် နတၢ်နါတဖှဲးအံၤဒီး ပှၤဟဲဃီၤခိၣ်တီဒ်လီၤပျံၤယဲၢ် တဖျဲဖိလၢယကွၢ်လၢယသးကညီၤဘၣ်က့ၤအီၤလဲၣ်န့ၣ် တလီၢ်ခံကတၢၢ်ဒုဒံး မဲာ်ညီခီညီဒီး မိၤဆိဖၣ်ပီၤကိးနံၤ တၢ်နါသ့ၣ်တဖၣ်လၢ တိၢ်လီၤယၤလၢညါတဘျီလံ တၢ်တိၢ်နီၣ်တအိၣ်ဘၣ် ဘၣ်ဒီးလၢကျိၤလၢကျါန့ၣ် ကစၢ်သူၣ်တမုာ်သးတမုာ် ကဟဲမၤကၣ်က့ၤသးယဲၢ်ဒီး တမုာ်သးနာ်က့သ့ၣ် သးတအဲၣ်ဒိးတီၢ်လီၤလၢပှၢ်တုၤလၢတၢ်သံယဲၢ်ဘၣ် တမ့ၢ်ဟဲဘျီအမ့ၢ်အမ့ၢ်အမ့ၢ် တဲမ့ၢ်တန့ၢ်တြီမ့ၢ်တန့ၢ်လၢၤဘၣ်ဒီး ဘၣ်ဒီးဘၣ်မၤလၢ အကတၢၢ်တကပၤအံၤလဲၣ် တၢ်တၢ်ဒ့မုၢ် မံၤမံၤမံၤက့ၤကၠီတဲ ခဲအံၤန့ၣ် ပကဘၣ်ဖျိးဒံး တၢ်တဲအီၤ န့ၣ် တဘျီန့ၣ် ပှၤ အဝဲသ့ၣ်သ့ၣ်ခဲန့ၣ် တီၢ်လီၤကဒီးဒီးမံဒီးနၤ မံဒီးမံ မံ မံမံ ပမ့ၢ်တဲလၢဖုန့ၣ် ပၢတုၤလၢမူဝါထီၣ်ကဒီးတဂီၤနၤ ပှၤမူဝါထီၣ်ကဒီးတဂီၤန့ၣ် ပှၤဝဲဂဲၤထၢၣ်အိၣ်ကဒီးတၢ်အီၣ်တံၢ်တၢ်ဘိတၢ်သူတၢ်သၣ် မ့ၤဆီမံၤညၣ်တစဲးဖိတမှဲၤဖိတုၤလၢအီၣ်အီဝံၤလီၤဒီး မိၤဆိဖၣ်ပီၤကိးတဲအီၤ ကဲဒ့မုၣ် ဘၣ်ဒီးတၢ်တနံၤညါဒီး ပတထီၣ်ဃီၤညါထံကျိလီၤ ပကက့ၤလိၤလိၤဖဲပှၢ်ဖးဒိၣ်တဘ့ၣ်လီၤ ဘၣ်သ့ၣ်သ့ၣ်က့ၤတၢလၢပှၤဒူပှၤတဝီတဖျၢၣ်ဖျၢၣ်ယၤ မ့ၢ်တၢ်လီၢ်တၢ်ကျဲတတီၤတီၤယၤ န့ၣ် ဝံၤတဘျီန့ၣ် မိၤဆိဖၣ်ပီၤကိးန့ၣ် ဝံၤဒီးထၢၣ်ဖိမီၤဖိဒီးကျိဖိဝၣ်ဖိန့ၣ် ဟဲက့ၤလံ ခံဂၤန့ၣ်နၤ မ့မ့ၢ်လၢပတဲမးဖးဒိၣ်ကိးန့ၣ် ပျးဝဲဒၣ်မိၤဆိဖၣ်ပီၤကိးအခံန့ၣ် ဘှဲဘှဲန့ၣ် ဟဲက့ၤဒီးဟဲက့ၤ ဟဲက့ၤဒီးဟဲက့ၤ ဟဲက့ၤဒီးဒီနံၤနၤ ပှၤ တတိၤဒီးပှၤဒူပှၤတဝီလၢပကတဲမးတၢ်ပှၢ်မုၢ်သီထီဘိယဲဒီး မိၤဆိဖၣ်ပီၤကိးန့ၣ် သ့ၣ်ညါနၤမး ပှၤဒူပှၤတဝီတအိၣ်ဘၣ်န့ၣ် ဘၣ်ဆၣ်သနာ်က့ဒီး အဝဲတဲဝဲဒ်သိးဒီး တၢ်အဲၣ်တီမုၣ်န့ၣ် သးကဆူၣ်အဂီၢ်မး ဟဲက့ၤ နဟဲက့ၤန့ၣ် ပှ့ၢ်သ့ၣ်တခိၣ်ဒိၣ် မ့ၢ်ခံခိၣ်ဒိၣ်န့ၣ် တၢ်ခဲဒီးခဲယဲၢ် မိၤဆိဖၣ်ပီၤကိးန့ၣ် ဘၣ်ဟဲက့ၤပၢဖျ့ က့ၤပၢဖျ့က့ၤပာ်ယၤနၤ အိၣ်ဒီးတီၢ်တီတီတီ ဒီးအဘူးတီတီတီနၤ ပှၤဟဲက့ၤ ဟဲက့ၤ ဟဲက့ၤ ပှၤပမ့ၢ်တဲလၢဖုန့ၣ် မုၢ်ဘါလီၤကဒီးတဟါလံ ဒီးဖဲန့ၣ် 4 နၣ်ရံၣ် 5 နၣ်ရံၣ်န့ၣ် ပှၤ မ့ၢ်မိၤဆိဖၣ်ပီၤကိးန့ၣ် ကွၢ်ဃီၤဝဲဒၣ်အဖိသၣ်မုၣ်န့ၣ် သးကညီဒီး ပှ့ၢ်ဒီးကစၢ်တၢ်ဘှံးတၢ်တီၤသးနံၤမးတမုာ်လၢၤဘၣ်နၤ ထွဲထီၣ်အခီမးန့ၣ် ထွဲထီၣ်တကဲလၢၤဘၣ်နၤ ဒီးမိၤဆိဖၣ်ပီၤကိးတၢ်တဲဒ့မုၣ် တမံၤတမံၤဒီးကၠီတဲ ပာ်ဆူၣ်ထီၣ်သးနစဲးဖိ နသးတစဲးဖိနီၤ ပက့ၤအိၣ်ဘှံးလၢညါတကၢးဖိဘၣ်မနုၤ တၢ်လီၢ်တၢ်မၤသးခဲတစဲးဖိဒီး ပမၤလၢတၢ်လီၢ်လီၤပျီနီတကွဲးသ့တၢ်တဲ လၢန့ၣ်တဂၤဒီး နၢ်ပၢၢ်ဝဲဒၣ်မိၤဆိဖၣ်ပီၤကိးယလီၤ ဟ့ၣ်ဒိၣ်တၢ်နံၤကမူန့ၣ် နတၢ်တဲအီၤဘၣ်နီတမံၤဘၣ်တဲ လၢတဲကတၢၢ်န့ၣ် အတၢ်ကိးညါ အဝဲလီၤဃံညါပြူၤနၤ လီၤဃံပြူၤလံ မိၤဆိဖၣ်ပီၤကိးကွၢ်လီၤက့ၤ ဖျီၣ်ဒွဲဒ့မုၣ် ဘၣ်မနုၤလီၤ ဝါ နတဘျီန့ၣ် ဖးဒိၣ်ကိးန့ၣ် ကွၢ်လီၤခီန့ၣ် အဝဲယီၢ်ဝဲလၢတၢ်စုၣ်မဲနၤဧၢ တၢ်ဆဲးထီၣ်ဘၣ်ခီန့ၣ် အခီၣ်သူၣ်ဒီးမၤဂီၤ ဂီၤဂီၤဂီၤနၤ တဲဝဲကၠီဒွဲဒၣ်သးခီၣ်ဘၣ်ဆဲးဒီးတၢ်စုၣ်မဲ တဘျီန့ၣ် မိၤဆိဖၣ်ပီၤကိးန့ၣ် ကွၢ်ဃီၤဃဲၤဃဲၤဃဲၤ အီၤ တၢ်စုၣ်မဲတဘိဒီးဖးဒိၣ်ညါယုၢ်မၢ တဘျီန့ၣ် မိၤဆိဖၣ်ပီၤကိးန့ၣ် ထဲးထီၣ်ဝဲကယီ မၤဒွဲမၤယီယီမၤယီယီကၠီ ဆါတၢ်လံ ကိးဆိဝဲယစဲးဖိဒ့မုၣ်တဝဲ မိၤဆိဖၣ်ပီၤကိးန့ၣ် ထုးအတဖျၢၣ်ဖိဝံၤဒီး ပှၤတၢ်သူၣ်လီၤညီရီ ရီရီနၤ. တၢ်သွံၣ်လီၤရီရီလီၤန့ၣ် မိၤဆိဖါဖီခိၣ်န့ၣ် ရိတၢ်အူတၢ်ပီဖဲစုညါသးပူၤလီၤန့ၣ် ဖူလဲၤလီၤဖဲပှၤခီၣ်ညါသးဖဲန့ၣ် ခံထံၣ်သၢထံၣ်န့ၣ် အသွံၣ်တုၤညါယလီၤနၤ. သွံၣ်တုၤလီၤဒီး မိၤဆိဖါဖီခိၣ်န့ၣ် ပကတဲမး ပှၤ ခီၣ်ညါန့ၢ်ဝဲဖးကမၣ်တစဲးဖိ ဘျီန့ၣ်ဘံတ့ထီၣ်ဝဲဃဲ ဝဲမိၤဆိဖါဖီခိၣ်တဲကဲဒ့မုၣ် တမံၤတမံၤနဟးပ့ၤအါကၠီဒဲး ဝဲဟးပ့ၤလၢၤဘၣ် ကၠီဧၢ တၢ်လၢနီၢ်ကိးဒီးလီၤဘှံးလီၤတီၤဒီးအံၤဒီး တၢ်စုမဲခီမဲတပှၢ်မးတပ့ၤလၢၤဘၣ်နၤ. အ့ မ့ၢ်ကၠီကၠီနၤန့ၣ် မိၤဆိဖါဖီခိၣ်န့ၣ် ကၠီထီၣ်ဝဲတၢ်တီမုၢ်န့ၣ် ကၠီဒၣ်ဝဲက့ၤ က့ၤဒီးဖဲမဲာ်ညါတကုးဖိန့ၣ် မၤသးတၢ်လီၢ်လီၤပျီဖဲန့ၣ်တကွဲးယနၤ. ဘၣ်ပိာ်လီၤမိၤဆိဖါဖီခိၣ်ဆိကမိၣ်ဝဲ တဘျီန့ၣ် ပာ်လီၤဝဲတၢ်တီမုၢ်န့ၣ် ပာ်လီၤဝဲဖီတိၢ်ကိးဝံၤလီၤန့ၣ် ဃုဝဲသ့ၣ်မုၢ်ဝၣ်ဘိန့ၣ် ဟဲက့ၤစၢၤပာ်ပူထီၣ်လံ. ဟဲက့ၤစၢၤပာ်ပူထီၣ် ပှၤလၢတနၤဂီၢ်ယဲယလီၤ. ကွၢ်ဖဲတနၤဂီၢ်ယဲလီၤန့ၣ် မိၤဆိဖါဖီခိၣ်န့ၣ် တၢ်တွဲတၢ်ဖဲမုၢ်ဘၣ်လီၤန့ၣ်ဒီး ဆီမံၤဒ်ပတဲမးကက့ၤထီၣ်လၢလီၢ်အကျဲန့ၣ် ပှၤနၢ်ဟူအကလုၢ်အိၣ်ထီၣ်ယဲနၤဧၢ. မိၤဆိဖါဖီခိၣ်န့ၣ် ကဲဒ့မုၣ်အိၣ်ခိးသးဖဲကၠိဖိနီၤ သးကလဲၤတကၠိဖိလီၤတၢ်တဲအီၤ. လဲၤလီၤမၢ်တၢ်န့ၣ်တဖျါဖိလီၤဒီး ခံပနံးဒီးသၢပနံးလဲၣ်. ပှၤကျိပိဝဲတဖျါဖိန့ၣ် ဟဲက့ၤန့ၣ် ကၠီဝဲဒၣ်ဆီမံၤန့ၣ် န့ၢ်တဘ့ၣ်နၤ. ဟဲက့ၤကၠီဝဲဆီမံၤတဘ့ၣ်လီၤဒီး ဖးဒိၣ်ညါယဲနၤ ဆီမံၤဖးဝဲဒၣ်ဖးခိၣ်ကိၤန့ၣ်. တဘျီန့ၣ် ဟဲက့ၤပမ့ၢ်တဲလၢဖုၣ်န့ၣ် အဝဲအီၣ်အီဝဲဒၣ်တၢ်အီၣ်တၢ်အီဝံၤလီၤဒီး ပှၤနၤ မိၤဆိဖါဖီခိၣ်န့ၣ် ကွၢ်တဲတၢ်တဲအီၤဒ့မုၣ် တမံၤမံၤနဘၣ်သးမံလံအကၠီဒဲး. ဘၣ်သးမံဒ်တဘၣ်သးမံဒိၣ်ဒိၣ်ဒံးဘၣ်ဒီး တၢ်တဲအီၤကၠီ တၢ်ခံမံၤတမံၤန့ၣ် ပှၤ သးဟးတၢ်တဘျီညါအံၤ အိၣ်ဒီးသရၣ်တၢ်အူတၢ်ပီယဲ အိၣ်ဒီးမိၤဆိယဲ ပှၤ တၢ်ဘူၣ်ဖးဂ့ၤညါက့နၤ. အဃိန့ၣ်န့ၣ် တနၤထဲန့ၣ်ပတၢၢ်ဘၣ် တၢ်တဲအီၤကၠီ တဲဂဲၤလိာ်ကွဲသးခံဂၤန့ၣ်နၤ. တၢ်ဒီသကိးအိၣ်ထီၣ်ခံဂၤန့ၣ်ဒီး တဘျီမိၤဆိဖါဖီခိၣ်န့ၣ် တၢ်တဲအီၤ ဒ့မုၣ် တၢ်သးဘၣ်ကဟုကယာ်နၤဝဲ သးမိၢ်န့ၣ်မၢလီၤဝံၤမၢလီၤက့ၤဒ် လဲၤလူၤန့ၢ်သးဒဲမုၣ်တုၤလၢန့ၣ် လၢညါခီၣ်ထံးခီၣ်ဘိန့ၣ် သူၣ်ကိၢ်သးဂီၤအဲၣ်နၤလဲၤလိာ် မ့ၢ်တဘျီညါဒ် သးကဘၣ်ကွၢ်လၢတုၤလီၤတီၤလီၤဝဲဒီး ဒ်အံၤ ဘၣ်မနုၤဃိ သးမ့ၢ်တကွၢ်လၢထံထံဆးဆးဘၣ်ဒီး ပှၤသးမိၢ်တကၠီၤဘၣ်လံၤဘၣ်နၤ. တဘျီန့ၣ် ဖီတိၢ်ကိးနံၤကမူၣ် တၢ်တဲအီၤကၠီဒီး တမံၤမံၤတၢ်အံၤဒီး စယံၤမးလဲၣ် နကလဲၤတလိၣ်ထီၣ်သးလၢသးမိၢ်သးပၢ်အိၣ်လဲၣ် နတၢ်တလဲၤတလိၣ်ထီၣ်နီတဘျီဘျီနၤ. ချုးလီၤချုးတၢ်တဲအီၤဒ့မုၣ် က့ၤမ့ၢ်တုၤတၢ်တဘျီညါဒီး သးကလဲၤတလိၣ်ထီၣ်လၢနမိၢ်ဒံး တလိၣ်ထီၣ်မ့ၢ်ဝံၤဒီးတဘျီညါဒံးဘၣ်ဒီး မ့မ့ၢ်လၢသးမိၢ်ရၤတၢ်မုၢ်လၢ်ဒုးလၢထီၣ်ပှဲၤထီၣ်လံ သးကမၤန့ၢ်အီၤလၢ အလံၤန့ၣ် ကၠီၤဘၣ်ဝဲနံၣ်ခိၣ်ရၤနံၣ်ခံတဂၤမး. ဖီတိၢ်ကိးတဲအီၤတၢ်ပျုၢ်ဧၢ နဟးတဲကြီနၢ်ကၠီၤန့ၣ် တၢ်တဲအီၤကၠီ တၢ်လၢပှၤဒၢဒၣ်အံၤန့ၣ် တမ့ၢ်လၢတၢ်လၢအညီညီဘၣ် တၢ်အံၤပှၤဒၢဒၣ်ခွံလါန့ၣ် ပှၤနကမၤနံၣ်ခိၣ်ရၤနံၣ်ခံတဂၤဒီး ပၣ်နပၢၤပ့ၢ်ဘၣ်နၤ. ခံဂၤန့ၣ် တဲသကိးတၢ်န့ၣ်မိၢ်လံ မိၢ်လံမိၢ်လံနၤဧၢ တဲသကိးတဖျၢၣ်ဖိန့ၣ် ကဘၣ် 7 နၣ်ရံၣ် 8 နၣ်ရံၣ်ဘျီဒီး ဖီတိၢ်ကိးန့ၣ် အဝဲဘၣ်သးမံဒီးအဝဲမံနၤ အိၣ်ထီၣ်က့ၤမိၤဆိဖါဖီခိၣ်န့ၣ် ဆ့ၣ်နီၤခိးထီၣ်ယါဟီ ယါဟီယါဟီနၤ ဟံးန့ၢ်ဖးကမၣ်ဘ့ၣ်န့ၣ် ပျဲလုာ်ဒၣ်ဝဲဝဲဒၣ်ဖီတိၢ်ကိးန့ၣ် အဝဲပျဲလုာ်ဒၣ်ဝဲဖီတိၢ်ကိးဝံၤဒီး အဝဲဟဲက့ၤဆ့ၣ်နီၤဖဲမ့ၣ်အူပူၤကပၤနၤ မ့ၣ်အူပူၤမ့ၢ်လီၤယၤဒၣ်ဝဲဘျုးန့ၢ်သ့ၣ်မုၢ်ခံ ဘျုးန့ၢ်သ့ၣ်မုၢ်ခံန့ၣ် အဝဲခွဲးလ့ဒၣ်ဖဲန့ၣ်တဖျၢၣ်ဝဲနၤ အိၣ်ခိး အိၣ်ခိးအိၣ်ခိးတၢ်န့ၣ် တၢ်တွဲတၢ်ကဘၣ်ဒီးလၢအနၣ်ရံၣ် 10 10 ဘျဲၣ်ဘျဲၣ်နၤဧၢ တကၠိၢ်ဖိန့ၣ် ပှၤဟဲစံၣ်သီၣ်လၢယံၤနၤဧၢ ဖြီဖြါ ဖြီဖြါ ဖြီဖြါနၤဧၢ သ့ၣ်ဒ့ကၢ်ပတဲမးဒ်သိး ယီၢ်ဝဲသ့ၣ်ဃ့မနၤဃ့ဒ်သိးယဲၢ် ဒီးသ့ၣ်လၣ်န့ၣ် သီၣ်ညါဃီဃာ်ဃီဃာ် မိၤဆိဖါဖီခိၣ်ကၠီထီၣ်ကျိလံနၤဧၢ ကၠီထီၣ်ကျိန့ၣ် ပှၤလၢဖီတိၢ်ကိးန့ၣ် နီၢ်သးညါ ဖီလီၤတၢ်တဲအီၤကၠီ နတၢ်ဒုးဟဲစံၣ်သီၣ်တခါလီၤ ဧၢ တယာ်တဘၣ်ဘၣ် တယာ်တဘၣ်တၢ်တဲအီၤဒ့မုၣ် အိၣ်ခိးအိၣ်လၢတၢ်ပလီၢ်ပဒီပူၤနီၤ တဲကတၢၢ်တဖျၢၣ်ဖိန့ၣ် ဟဲထီၣ်လၢဖါတံၢ်တဂၤနၤဧၢ ဟဲထီၣ်ဖါတံၢ်တဂၤန့ၣ် လိာ်ကဲကနဲတၢ်သွံၣ်တၢ်သွဲနၤဧၢ ပှၤဘၣ်ဒီးကွၢ်ကၠိဝဲမ့ၣ်အူပူၤကပီၤလီၤဒီး တၢ်ဟဲစံၣ်လိၤလံနၤ မိၤဆိဖါဖီခိၣ်ပညိၣ်ကျိန့ၣ် ဟဲတဂ့ၤနီၤ နဟဲဒ်ယခးနၤတကျိ အဝဲကွၢ်ထီၣ်ဝဲ တၢ်တဲအီၤဖိတခးဖါတံၢ်တဂ့ၤ ဒီးဖါတံၢ်ပှၤကူပှၤကညီလီၤ ဖါတံၢ်န့ၣ်ဟဲဂ့ၤဟဲဝါလီၤ ခးဖါတံၢ်တဂ့ၤ တဲဝဲဒၣ် ပှၤအံၤဒ် ဖါတံၢ်လီၤဘၣ်တၢ်ကီတၢ်ခဲ နမၤစၢၤဖါတံၢ်တထံၣ်မးနၤ ဟ့ မိၤဆိဖါဖီခိၣ်တဲအီၤ မုၢ်နၤတၢ်ခဲယဲၢ်အံၤ နဟးစံၣ်တမှံ နဟးစံၣ်တကျိၤဖဲလဲၣ် နကၠီၤသူၣ်ကၠီၤဝါ ပကတဲမးလၢပှၤမုၢ်သီထိပူၤယဲန့ၣ်ဟီဒ်န့ၣ် အဝဲဒၣ် ဟးနာ်အီၣ်ကြီတသ့ယဘၣ်မးနၤ တကၠိၢ်ဖိန့ၣ် လၢလီၢ်ခံန့ၣ် တၢ်ဟဲစံၣ်လူၤတခါနၤ သ့ၣ်ဒ့ဝၣ်ဒ့သီၣ်ညါ ဖြီဖြါ ဖြီဖြါနၤ သီၣ်ဒီးလၢဘီသိၣ်ကလုၢ်နၤ ဝဲတၢ်တဲအီၤဖိဒိၣ်ဧၢ နထံၣ်ယါန့ၣ် ဘီသိၣ်လူၤသး ဘီသိၣ်လူၤမၤစၢၤဖါတံၢ်တထံၣ်နၤန့ၣ် ဝၣ်ဘီသိၣ်ဒ်န့ၣ် ဟဲပၢၢ်ထီၣ်န့ၣ် လၢပီန့ၣ် မိၤဆိတၢ်တဲကဲဖါတံၢ် မ့ၢ်န့ၣ်စိလီၤခိၣ်စဲးဝဲ လၢစိလီၤခိၣ်န့ၣ် မိၤဆိဖါဖီခိၣ်န့ၣ် ကျိပာ်အိၣ်ထီၣ်လံနၤ ကျိပာ်အိၣ်န့ၣ် တၢ်တဲဝဲဒၣ် မိၤဆိဖါဖီခိၣ်န့ၣ် တခးဝဲဒၣ်ဖးခၢၣ်ဒၢၣ်ဘၣ် ခးတပျးဝဲနၢ်ကုန့ၣ်နၤ ပှၤတၢ်လဲၤတပျးဝဲနၢ်ကုန့ၣ် တၢ်ဒ်န့ၣ် ပတုာ်မၤညါပြူနၤ ပတုာ်ပြူန့ၣ် ကွၢ်ဟ့ၣ်ဝဲမိၤဆိဖါဖီခိၣ်မဲာ်သၣ်န့ၣ် အိၣ်မၤညါမုာ်ယုၢ်ကျါနၤ တဘျီမိၤဆိဖါဖီခိၣ်န့ၣ် တအံၤလီၤဒီးကျိချံနၤ ပ တဘျီပၢ်တံၢ်အီၤန့ၣ်တဲ ကဲဖိဒိၣ်ဧၢ, ဘီသိၣ်တဒုန့ၣ် တမ့ၢ်ဒ်သိးဘီသိၣ်မုၢ်ဆ့ၣ်မုၢ်ဂီၤဘၣ်တံၢ်တဲ, ဘီသိၣ်တဒုန့ၣ် အကဲဒၣ်ဘီသိၣ်ဝံနၤ ကျိမၤတန့ၢ်ဘၣ်. တဲကတၢၢ်ဝံၤန့ၣ် မိၤဆိဖးဖီကိၣ်တံၢ်လီၤကျိချံဝံၤလီၤဒီး ပညိၣ်ဝဲဘီသိၣ်ဒုနၤ, ပှၤ ပညိၣ်ဘီသိၣ်ဒုလီၤဒီး တခးဝဲဒ်တခးဝဲယ့ၢ်ဘၣ်နၤ, ဘီသိၣ်ဒုန့ၣ် ကွၢ်တၢ်ကလံၤကျါ ဘီသိၣ်ဒုန့ၣ် တၢ်က့ၤညိက့ၤဝဲတပှီၤကျါနၤ, က့ၤညိဝဲတပှီၤကျါလီၤဒီး ဖါတံၢ်တဲဖဲလဲၣ်ဖိဒိၣ်, ဒုးတခးအီၤတံၢ်တဲ, အါ ဖါတံၢ်, ခးဒုးခးဘၣ်နၤတဲဝဲဒၣ်, သးကွၢ်ဆိတၢ်အိၣ်သးမး, အတၢ်မ့ၢ်ဟဲညိတဖိမးသးကခးလီၤ, တၢ်မ့ၢ်တဟဲညိတဖိဒီးသးတခးကြီယ့ၢ်ဘၣ်. ဘၣ်မနုၤဃိလဲၣ် မိၤဆိဖးဖီကိၣ်န့ၣ် တသ့ၣ်ညါလီၤတံၢ်ဘၣ်, တၢ်ဂ့ၢ်တၢ်ကျိၤန့ၣ် ဟဲကဲထီၣ်သးယလဲၣ်န့ၣ် အဃိန့ၣ် တသ့ၣ်ညါလီၤတံၢ်ဘၣ်. ပှၤကညီလၢအမဲာ်ညါတဂၤန့ၣ် မ့ၢ်ကဲဒၣ်ပှၤကူပှၤကညီဧါ, မ့ၢ်ပှၤဟဲဂ့ၤ ပှၤဟဲဝါ ပှၤဟဲအၢအၢသီဧါ, အတသ့ၣ်ညါတၢ်မး. ကွၢ်ဃီဖါတံၢ်အမဲာ်သၣ်န့ၣ် ဖီၣ်ဃာ်လၢကျိတခိၣ်န့ၣ်ဃ့ဃ့လီၤ. တဘျီဒီး ဖါတံၢ်န့ၣ် ကျဲးခိၣ်ကျဲးကျဲး ဖါတံၢ်တၢ်တဲအီၤ, သးနၢ်ပၢၢ်လီၤမး တၢ်တဲအီၤဖိဒိၣ်ဧၢ တဲဝဲဒၣ်. အဃိန့ၣ် တၢ်လၢပှၢ်မုၢ်သီထိပူၤကဲအံၤ လၢမုၢ်နၤတၢ်ခံး တၢ်ဂ့ၢ်တၢ်ကျိၤဟဲကဲထီၣ်သးခီၣ်ထံးခီၣ်ဘိကဲန့ၣ် တနၢ်ပၢၢ်ဝဲဒုး ဟးနာ်အီၣ်ကြီဒုးတသ့ဘၣ် တၢ်တဲအီၤ. ဘၣ်ဆၣ်သနာ်က့ဒီး ဖါတံၢ်ဒုးထဲတမံၤတဲနၤသ့လၢ ဖါတံၢ်ဒုးမ့ၢ်ဒၣ်ပှၤကညီလၢအဂ့ၤအဝါလီၤ. တမ့ၢ်လၢဖါတံၢ်ဟဲမၤအၢမၤသီဘၣ် တၢ်တဲအီၤ. ဘၣ်မနုၤဃိလဲၣ် ဖါတံၢ်န့ၣ် အိၣ်ဒၣ်ဒူသဝီဖဲအံၤလီၤ တဘူးတယံၤဘၣ် တၢ်တဲအီၤ. အဃိန့ၣ်ဒီး ဘီသိၣ်တဒုဒီး ဟဲမၤတၢထီၣ်တၢလီၤတၢ်လၢပဒူပသဝီအဃိဒီး ပဟဲလူၤဒီး သးပှၤဒူဖိသဝီဖိန့ၣ် အိၣ်ဖဲန့ၣ်တဂၤခံဂၤက့ၤ တၢ်မၤဒ်န့ၣ် ဘီသိၣ်တဒုန့ၣ်ဒီး ခးတကျိမုၢ်ဆ့ၣ်မုၢ်ဂီၤဒီး ခးတန့ၢ်. အဃိန့ၣ် အတၢ်ပူၤဂီၤဘၣ်သးလီၤ. တၢ်တီအဃိန့ၣ် ပှၤစံၣ်မုၢ်ပြံပြါလံ. မိၤဆိဖးဖီကိၣ်တဲအီၤဒီးဖါတံၢ်, ဒီးလၢပှၢ်မုၢ်သီထိပူၤဖဲတၢ်လီၢ်ဖဲတခွ့တခီအံၤဒီး ပှၤဒူပှၤသဝီအိၣ်ယီၤ, ယဆိကမိၣ်သးတအိၣ်ဘၣ်မ့ၢ်ဧါ. အိၣ်ကန့ၢ်ကစၢၢ်ကလိသ့ၣ်ဒိၣ်ကျိၤသီလဲၤလဲၤဒီး တၢ်တဲအီၤဖိဒိၣ်, မ့ၢ်ဘၣ်တဲတၢ်ကတိၤလၢဖါတံၢ်မ့ၢ်တဲပျးနၤနာ်က့သ့ၣ်ဘၣ်ဒီး တနာ်အီၤဘၣ်နၤ. ဘၣ်မနုၤဃိလဲၣ် ပဒူပသဝီအံၤ တဒ်သိးလၢပဒူသဝီလၢမုၢ်ဆ့ၣ်မုၢ်ဂီၤဒီး တမ့ၢ်ယဘၣ် အိၣ်တၢ်လၢတၢ်ခူသူၣ်ခူလံာ်, အိၣ်တၢ်လၢတၢ်သဒၢ, အဃိန့ၣ် တၢ်နၣ်ရံၣ်ဆၢကတီၢ်သ့ၣ်တဒ်သိးလၢတၢ်ချၢတဝၢ်ဘၣ်တဲဝဲဒၣ်. ဘၣ်ဆၣ်သနာ်က့ဒီး ပဒူပသဝီန့ၣ်အီၤဒ်န့ၣ် အိၣ်ဒၣ်တၢ်ခူသူၣ်ညါ ပှၤတလဲၤတတုၤက့ၤတတုၤအကျိၤဘၣ်နၤ တၢ်တဲအီၤဖိဒိၣ်. တဘျီမိၤဆိဖးဖီကိၣ်တၢ်အ့ၣ် ဖါတံၢ်, ဒူသဝီဖျၢၣ်န့ၣ် ပှၤကွၢ်ဒူသဝီထီၣ်ပျၢ်ဖျၢၣ်န့ၣ်ဒုးမ့ၢ်ဝဲလဲၣ်နၤ. တဘျီဒုးဖီထိၣ်ကိးတဲအီၤအၢဒီး ဒူသဝီထီၣ်ပျၢ်ဖျၢၣ်န့ၣ် သးနၢ်ဟူမးအဂ့ၢ်အကျိၤယ့ၢ်မး, အပှၤတဲလၢအသူအပှ့ၤလီၤဒီး, အဃိန့ၣ်ဒီး နၢ်ဟူလၢပှၤသူၣ်က့သးပှၢ်တဲမး တၢ်တဲအီၤဖါတံၢ်. တၢ်တဲအီၤဖိဒိၣ်မုၣ်ဖိဒိၣ်ခွါသ့ၣ်ဝဲဒၣ် မ့ၢ်ပှၤလၢတၢ်ချၢဒုး ကကိးဝဲဒၣ်ပဒူပသဝီမံၤယဲလၢဒုး ပတယာ်တဘၣ်ဘၣ်. ဘၣ်ဆၣ်သနာ်က့ဒီး တၢ်ဂ့ၢ်တၢ်ကျိၤန့ၣ်အထီတဲဝဲဒၣ်, အဃိန့ၣ် ဖါတံၢ်ဒုးကတဲပျးနၤလၢခံတၢ်ဆၢကတီၢ်မ့ၢ်အိၣ်မး, ဘၣ်ဆၣ်သနာ်က့ဒီး ခဲခါအံၤဒီး လီၤလီၤဆဲးဆဲးန့ၣ် သုကသံၣ်ကပၢ်တအိၣ်ယၤ, တၢ်တဲအီၤဖိဒိၣ်လၢဖါတံၢ်ဒုး ပှၤဘီသိၣ်ဝါဘၣ်တလံၤတပျၢ်န့ၣ် ကအိၣ်ကိၢ်ဖးရၤမးလၢန့ၣ် အိၣ်အိၣ်တဝဲဒၣ်, မိၤဆိဖးဖီကိၣ်န့ၣ် ဟံးန့ၢ်ဝဲသ့ၣ်ဂံၢ်ဝၣ်ဘိန့ၣ် ပှၤမၤဝဲဒၣ်မူးမူးနီၢ်နီၢ်ယံလီၤ. နီၢ်ထိးဖၠးတၢ်အူတၢ်ပီးနံၤနူၤနံၤ ပဲလီၤဝဲတဖၠၣ်ဖိန့ၣ်ပှၤ, အတၢ်အ့ၣ်ကိၤသ့ၣ်မတၤဒီး ကအိၣ်ညါလီၤ. မ့ၢ်ဘၣ်ဃးလၢတၢ်သွံၣ်လီၤသ့ၣ်မတၤန့ၣ် အတၢ်တၢၤဝဲယံလီၤနၤ, ဝါ, ဖါတံၢ်အီၤန့ၣ်န့ၣ် ကၠီၣ်ထံမၤသးယံလၢ ပှၤနၤ တၢ်တဲအီၤဖိဒိၣ်, တၢ်ဘျုးလီၤ, တၢ်ဘျုးလီၤ တံၤတဲ, လၢနမၤစၢၤဖါတံၢ်သးသမူန့ၣ်, တကးတဘၣ်နကူစါယါဘျါဒီးဖါတံၢ်ဒံး, ပှၤဖါတံၢ်ဒုးကွၢ်လၢနၤ နတကဲဝဲဒၣ်မိၤဆိမုၢ်ဆ့ၣ်မုၢ်ဂီၤဘၣ်နၤ, အဃိန့ၣ် တမံၤမံၤတမံၤမံၤဒီး ဖါတံၢ်နာ်က့သ့ၣ်အဲၣ်ဒိးကွဲမုာ်နသုခံဂၤအံၤမး, အဃိန့ၣ် မ့ၢ်တကဲဒၣ်တၢ်မၤတံာ်တာ်လၢနသုဂီၢ်ဘၣ်ဒီး ဝံသးစူၤ လဲၤလီၤအိၣ်ဘှံးအိၣ်သါလၢသးဒူသးတဝီန့ၣ်မး, အိၣ်ဖဲလီၤတၢ်တဲအီၤဖိဒိၣ် တဘိတယံၤဘၣ်. ပှၤမိၤဆိဖးဖီကိၣ်န့ၣ်ဒုး တအဲၣ်ဒိးလဲၤကဲဝဲနၤ တၢ်မၤကွၢ်လၢအဖိသၣ်မုၣ်ဂီၢ်ဒီး, တၢ်တဲဖါတံၢ် မ့ၢ်န့ၣ်ဒီး သးမ့ၢ်လဲၤဒ်လဲၤသ့လီၤမး, တၢ်မၤမ့ၢ်တကဲထီၣ်တၢ်မၤတံာ်တာ်တၢ်လၢနဂီၢ်ဘၣ်ဒီး သးလဲၤသ့လီၤ တၢ်တဲအီၤ. အါလၢ်ဒီးတၢ်တဲအီၤဖိဒိၣ်ဒီး နမၤစၢၤပသးသမူတဘၢဘၢဒီး ကကဲထီၣ်တၢ်မၤတံာ်တာ်ဒီးကဲလဲၣ်. ကဲ, မ့ၢ်န့ၣ်တမံၤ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 ဒီး ကၠီထီၣ်က့ၤ နသုထၢၣ်ဖိမီၤဖိ ကျိဖိဝၣ်ဖိဝံၤန့ၣ် မၤဖံးမုၢ်လီၤပက့ၤတခီ တၢ်တဲအီၤ. လီၤန့ၣ် တဘျီန့ၣ် မိၤဆိဖးဖီကိၣ်န့ၣ် တၢ်တဲဝဲဒၣ်ပှၤ, အဝဲဝံထီၣ်ဒီးထၢၣ်ဖိမီၤဖိဒီး တၢ်တဲဒ့မုၣ်ဟးပ့ၤဧါ, ဟးပ့ၤ, မ့ၢ်တၢ်တဲကၠီ ဟးတူၢ်ကျဲတူၢ်ကျဲကဘှၢကဘှၢ, မ့ၢ်ပ့ၢ်န့ၣ်ကဲလီၤ တၢ်တဲတဘျီန့ၣ် အဝဲကတဲာ်ကတီၤဘၣ်တၢ်ဖိတၢ်လံၤလီၤ ဟံးဒုးဝဲမ့ၣ်အူခံန့ၣ် ဆိခံမံးနံးတခံ, တဘျီဒုန့ၣ် ပှၢ်ဒီးလါကပီၤလီၤယံလဲၣ်. အဘျီန့ၣ်လီၤဒီး အဝဲမၤပ့ၤမ့ၣ်အူဖးဆါဝံၤလီၤဒီးက့ၤ ပျးဖါတံၢ်အန့ၣ်ခံန့ၣ် ဟဲက့ၤ ဟဲက့ၤတကုာ်လီၤန့ၣ် ပှၢ်ဖါတံၢ်န့ၣ် ဟဲက့ၤတိၢ်နီၣ်ဒီးပှၤဒူဖိတဝီဖိန့ၣ် ခံန့ၣ်သၢဂၤနၤဧၢ, ဖါတံၢ်န့ၣ်ဟဲက့ၤဒုးဖဲလီၤဖိဒိၣ်သ့ၣ်, ဘၣ်ဒိဘၣ်ထံးအိၣ်မံၤမံၤဧါဒ်တဲ ပှၢ်တအိၣ်ဘၣ်နၤဧၢ ဖါတံၢ်ဧၢ တဲဝဲဒၣ် ပှၢ်လၢစ့မုၢ်ပြံပြါတဖျၢၣ်ဖိန့ၣ် ပှၢ်နၢ်ဟူကျိပအိၣ်ထီၣ်ဖဲန့ၣ်ဒီး ဆိကမိၣ်ပကဟဲလူၤဒါနၤဒီး တလီၢ်တဝၢ် ပက့ၤတခီ ပက့ၤတခီတဝဲ, ပှၤဒူဖိတဝီဖိန့ၣ် ခံဂၤသၢဂၤန့ၣ် ကွၢ်တၢ်မိၤဆိဖးဖီကိၣ်မဲာ်သၣ်ဘျီ တတဲပိတဲအါဘၣ်. တဘျီန့ၣ် အဝဲသ့ၣ်တဖှဲးန့ၣ် ဟဲက့ၤဝဲန့ၣ် ဟဲက့ၤဒီးဟဲက့ၤ ဟဲက့ၤ ဟဲက့ၤတဖျၢၣ်ဖိန့ၣ် ပှၢ်တိၢ်ညါတၢ်ကသွံလီၤညါဝါ ဝါဝါဝါနၤဧၢ, ဖဲတၢ်ခိၣ်တၢ်ဃၢၤန့ၣ် တၢ်တဲဝဲဒၣ်ပှၢ် သ့ၣ်တခိၣ်ခိၣ်ဒီးတပြံဘၣ်, ဘၣ်တခိၣ်ခိၣ်န့ၣ် နဘၣ်ပိာ်ဃူဘၣ်ညီအိၣ်ညါလၢအဂၤဒီဆံညါသ့နၤ, ဝ့ၢ် သ့ၣ်ဒိၣ်ကျိၤသီလဲၤလဲၤနၤ, တၢ်ကသွံကသွံကသွံလီၤန့ၣ် ဖါတံၢ်နၤတၢ်ကဲဖးဒိၣ်ဧၢ, အဃိန့ၣ် ပဒူပဒဝီန့ၣ် အိၣ်လၢတၢ်ခိၣ်သူ အိၣ်လၢတၢ်လီၢ်သဒၢယဲညါဒ်န့ၣ် ပှၤဟဲကပျးက့ၤ ပှၤဟဲမ့ၢ်တုၤဒီး ပှၤတသ့ၣ်ညါလၢတၢ်လီၢ်တၢ်ကျဲန့ၣ်အိၣ်ဘၣ်, အဃိန့ၣ် ပှၤလဲၤတလဲၤက့ၤတလၢလီၤတနီၤနီၤန့ၣ် ကဲ, ပှၤမ့မ့ၢ်လၢဖီတိၢ်ကီးန့ၣ် ကွၢ်ဒီးတၢ်ဖျါဖဲတၢ်ခိၣ်တၢ်ဃၢၤန့ၣ် လီၤကုလီၤကညီအံၤနၤ, ပှၤဝဲပျံၤတၢ်ကယီယီအံၤ, ဖါတံၢ်ဃးမုၢ်ဆိဖးပီၤကိးအစုန့ၣ် ဃဲးဃဲးလီၤဒ်လဲၣ်, ပျးဖါတံၢ်န့ၣ်ခံန့ၣ်, တဘျီန့ၣ် အဝဲသ့ၣ်န့ၣ်လဲၤဖဲတၢ်ကသွံကျါနၤ, လဲၤလီၤ, လဲၤလီၤ, လဲၤတဖျါဖိကဘၣ်ယဲၢ်ဖဲန့ၣ်အံၤနၤ, အတၢ်ဖျိထီၣ်လၢဝၢ်ဘးခီနၤ, ဖျိထီၣ်လၢဝၢ်ဘးခီဝံၤဘျီဒီး ပှၤအိၣ်တၢ်လၢတၢ်လူၢ်ဒီခိၣ်တစဲးဖိနၤဧၢ ပှၤတဘျီန့ၣ် ဖါတံၢ်တၢ်ဒီးကဲဖိဒိၣ် လူၤန့ၢ်တၢ်ဒွဲပဒူပတဝီန့ၣ်ထံၣ်ယါန့ၣ်, အဃိန့ၣ် ပဒူပတဝီဖျၢၣ်ဒီး ပတတူၢ်လိာ်ဘၣ်ပှၤတမှံၤတပျီၤနီတဘျီဘျီဘၣ်, ပမ့ၢ်ဘၣ်တဲတၢ်ကတိၤလၢ န့ၣ်အနံၣ် 10 ဘျဲၣ်ဘျဲၣ်ဘူးဒီးလၢ 20 လီၤ တၢ်တဲအီၤဖိဒိၣ်, အဃိန့ၣ်ဒီး ဖဲအနံၣ် 10 20 အတီၢ်ပူၤန့ၣ်ဒီး သုခံတကဲဒၣ်ပှၤတမှံၤလၢဆိဆိကတၢၢ်လီၤ တၢ်တဲအီၤ ပှၤ မိၤဆိဖးပီၤကိးန့ၣ် ကွၢ်လီၤဖဲပှၤဒူပှၤတဝီဖျၢၣ်န့ၣ် ပှၤဟံၣ်ခိၣ်န့ၣ်ဖျါမၤညါသူ သူသူတဖျၢၣ် တဖျၢၣ်တဖျၢၣ်နၤ ဒီးစိခံမုၢ်ခံကဲမၤညါလၢန့ၣ်တဖျၢၣ် ပံလ့ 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 ပံလ့န့ၣ်, ပှၤဟံၣ်ခိၣ်ဒီးတၢ်တဲဝဲဒၣ်အဖျၢၣ် 10 ဆံဘျဲၣ်ဘျဲၣ်ညါ ယဘူးဒီးလၢ 20 ညါယဲနၤ, တၢ်မၤလၢလါကပီၤလီၤဖဲန့ၣ် ခွ့ကၠီလီၤ နကွၢ်ဒီးပှၤဖးဃံဖးလၤညါနၤ တဘျီန့ၣ် မိၤဆိဖးပီၤကိးန့ၣ် တဲထီၣ်ဖါတံၢ်န့ၣ် ဒီးတၢ်တဲအီၤတံၢ်, နဟဲက့ၤကွဲပှၤလၢဒူပူၤတဝီပူၤယဲၢ်မ့ၢ် ပှၤဂုၤပှၤဂၤဒီး ကအဲၣ်ဝဲဒီးတၢ်ကဲဧါ, တၢ်ဂ့ၢ်တၢ်ကျိၤန့ၣ် တၢ်ဂ့ၢ်ကီတဝၢ်ဖိဒိၣ်, ဘၣ်မနုၤဃိလဲၣ် သးဝဲဒၣ်လၢတဝီသးပှၢ်န့ၣ် ပဒီသကိးလီၤတၢ်တဲအီၤ, ခံမံၤတမံၤအီၤဒ်န့ၣ်, သးဒိၣ်ဖုတဝီသးပှၢ်ဒ်န့ၣ် ခါခါန့ၣ် ဘၣ်လၢအဝဲအိၣ်တဆူၣ်တချ့ဘၣ် ဆိးက့ဆါဘီ, အဃိန့ၣ် ကမၤဝဲဒၣ်တဝီသးပှၢ်တၢ်ဖံးတၢ်မၤဒီး မၤတၢ်တတုၤလီၤထီၣ်ဘးယံၤဘၣ်, အဃိန့ၣ် သးဝဲဒၣ်န့ၣ် အဝဲပာ်သးလၢတဝီသးပှၢ်အခၢၣ်သး, အခၢၣ်စးလီၤမး, အဃိန့ၣ် တၢ်ကလၢာ်ခဲဆ့န့ၣ် ခါခါန့ၣ် သးဘၣ်ဟံးမူဒါ တၢ်တဘၣ်တၢ်နီတမံၤဘၣ်, က့ၤတခီတၢ်တဲအီၤ တဲကတၢၢ်ဝံၤဒီးအဝဲလီၤဒီးကစၢ်နၤ အဝဲက့ၤလီၤ, က့ၤလီၤက့ၤလီၤတုၤဖဲတဝီခိၣ်ထီၣ်လီၤ တၢ်တဲကဲ, ဖိဒိၣ်သ့ၣ်ကၢ်လံၤသ့ၣ်ဧၢ တမံၤမံၤန့ၣ် ခွဲးသးက့ၤဆိကမိၣ်တဂၤကစၢ်ဒီးကစၢ်ဃီ တၢ်တဲခဲမုၢ်ဆ့ၣ်ကဒီးတဂီၤမးနီၤ, တဲကတၢၢ်လၢတၢ်တဲဝဲဒၣ် ကွၢ်ဃီဒၣ်မိၤဆိဖးပီၤကိးမံၤသၣ်န့ၣ် တၢ်တဲကဲ, ဖိဒိၣ် တမံၤတမံၤန့ၣ် တံၤတဲလဲၤမံအိၣ်သကိးဖါတံၢ်နီၤ ဖါတံၢ်ဒုးအိၣ်လၢမုၢ်ဂၤခံဂၤလီၤ တၢ်တဲအီၤ အဃိန့ၣ်ဒီး ခဲမုၢ်ဆ့ၣ်မးတံၤတဲ တံၤဒ်ကလဲၤမ့ၢ်စဲးနၤလၢသးဒိၣ်ဖုတဝီသးပှၢ် တၢ်တဲအီၤ, တဘျီန့ၣ်အဝဲက့ၤ က့ၤက့ၤထီၣ်တုၤဝဲဟံၣ်ပူၤလီၤဒီး မုၢ်ဂၤန့ၣ်မံလဲၣ် တၢ်တဲကဲဖိဒိၣ် လီၤဘဲယၤတံၤတဲ, လီၤဘဲဒ်လီၤဘဲဘၣ်မး တၢ်တဲအီၤဖါတံၢ်, မ့ၢ်တလီၤဘဲဘၣ်ဒီး တမံၤမံၤဒီး ခဲမုၢ်ဆ့ၣ်မးနီၤ ပတိၢ်နီၣ်သး တဲကတၢၢ်လီၤန့ၣ် အဝဲဟံးန့ၢ်ဝဲထၢၣ်ဖိမီၤဖိတၢ် ပှၤတနီၤဒ်မံတခၢၣ်ဝဲခိတခၢၣ်န့ၣ် မၤလၢဝၣ်ခီဘၣ်လီၤ ပှၤကညီတနီၤနီၤန့ၣ်လၢညါန့ၣ်နီၤ, ပှၤဒီးဟံးန့ၢ်ဝဲယၣ်ထါဖိတဂၤတဘ့ၣ်နၤ ပှၤတဘျီန့ၣ် ဖါတံၢ်န့ၣ်က့ၤ ဝဲနုာ်ဖဲဒၢးကိးပူၤနၤ ပှၤပမ့ၢ်တဲလၢဖုၣ်န့ၣ် မံ မံမံပၢတုၤလၢမုၢ်ဝါထီၣ်တဂီၤနၤ ပၢတုၤလၢမုၢ်ဝါထီၣ်တဂီၤလီၤဒီး ကဲဖိဒိၣ် တမံၤမံၤဒီးတံၤတဲ ပလဲၤလၢတဝီသးပှၢ်ဟံၣ်နီၢ်ခံဂၤ တၢ်တဲအီၤ, ကဲဖိဒိၣ်မုၣ် နဲဒၣ်ဒီးနမၤသးဒီးနခီၣ်ဆါယဲန့ၣ် အိၣ်တ့ၢ်လၢမုၢ်ဂၤဖဲနီၤ မုၢ်ဂၤဒ်ကဖီအီၣ်တဲအီၣ်က့ၤနၤ တၢ်တဲအီၤ သးတဲပာ်မုၢ်ဂၤဝံၤလံ တဝဲ တဲကတၢၢ်ဝံၤလီၤဒီး မိၤဆိပာ်ပာ်ကိးန့ၣ် ပျးထီၣ်ဝဲဖါတံၢ်တဂၤန့ၣ်ခံနၤ, အဝဲလဲၤ လဲၤတုၤဖဲတဝီသးပှၢ်ဟံၣ်ခီၣ်ထံးလီၤ ကိးဒိၣ်ဖု, ဝဲဒိၣ်ဖု, ဖီလီၤမၤမနုၤလီၤ, မၤနီတမံၤဝဲလဲၣ် ဒိၣ်ဖု နသ့ၣ်ညါတၢ်လီၤ သးဝဲဒၣ်သးတၢ်အိၣ်ဆူၣ်အိၣ်ချ့တဂ့ၤဝဲယဲ မံနီၤကိးလီၤယလီၤမၢဒီး ဟဲထီၣ်ဟဲထီၣ်သ့တဝဲ ပှၤဘျီန့ၣ် အဝဲလဲၤဒီး ကဲန့ၣ်လဲၤထီၣ်တုၤလီၤဒီး တဝီသးပှၢ်ထံၣ်လီၤပှၤတမှံၤန့ၣ် ပှၤမဲာ်သီနါသီဟဲတဂၤနၤဧၢ, တဘျီဖါပျဲၢ်ဂဲၤဆၢထၢၣ်ဆ့ၣ်နီၤကရဲနၤ, တဘျီန့ၣ် ပကတဲမး ဖါတံၢ်ဖဲက့ၤကွဲဝဲဒၣ် မိၤဆိဖါပီၤကိးန့ၣ် တဲပျးဝဲဒၣ်တၢ်ဂ့ၢ်တၢ်ကျိၤန့ၣ် တတီၤဘၣ်တတီၤ တီၤဘၣ်တီၤလီၤန့ၣ် ပှၤတဝီသးပှၢ်န့ၣ် ကွၢ်ဃီဝဲဒၣ် မိၤဆိဖါပီၤကိးမဲာ်သၣ်နၤ ပှၤတၢ်တဲအီၤထံဆး ထံဆး ထံဆး တၢ်တဲအီၤဒိၣ်ဖု, အဃိန့ၣ်နၤ အဃုမိၤဆိဖးဒိၣ်ဘၣ်ယၤဒီး ပှၤတၢ်ဘျုးတဆံးဘၣ်, အဃိန့ၣ်ဒီး တၢ်ဘျုးလီၤနီၤ တၢ်တဲအီၤဖိဒိၣ်ဧၢ, အဃိလၢနမၤစၢၤဘၣ်သးဒိၣ်ဖုတဂၤအံၤန့ၣ် ပှၤ အဝဲတဲညီန့ၣ် အဝဲကိးပၠးဝဲခဲခဲခဲ ကးဘၢပၠးတၢ်ခိၣ်နၤဧၢ, မိၤဆိဖါပီၤကိးတဲအီၤတဘၣ်နီတမံၤဘၣ် တၢ်တဲအီၤဖါတံၢ် သးမၤစၢၤနၤတၢ်သူၣ်အိၣ်သးအိၣ်လီၤ, ဒီးတၢ်တဲအီၤဖါတံၢ် ဒီးနဆိးက့တခါအံၤဒီး မတၤဒုးတၢ်ဆူးတၢ်ဆါလဲၣ် တၢ်တဲအီၤ တၢ်ဆူးတၢ်ဆါတခါဒ်တဲလီၤတံၢ်တဘၣ်နၤဒ်တဲ, တၢ်ဆူးတၢ်ဆါဒ် န့ၣ်ဒ်တဘျုး နံၤတဘျုးသီလံ န့ၣ်တတီၤဖိယဲလံ, အဃိဒီး အဝဲကိၣ်ညၣ်လီၤခံသီသၢသီ, အဝဲဆိး အဝဲနးထီၣ်ဖဲန့ၣ်ခံသီသၢသီ တနွံအတီၢ်ပူၤန့ၣ် ဂ့ၤတၢ်တဘျီခံဘျီဒီး နးတဘျီခံဘျီလီၤမး တၢ်တဲအီၤ, ဘၣ်ဆၣ်သနာ်က့ဒီး ဂ့ၤလၢသးမါအိၣ်လၢသးကပၤယံလီၤ သးမါအံးထွဲကွၢ်ထွဲသး ကွၢ်ဃီလီၤဒီး အမါန့ၣ် ညါဘီၣ်ဘီၣ်လီၤ. တဝီသးပှၢ်လၢဖါတံၢ်ခဲန့ၣ် ပကတဲဘၣ်ကဘီလၢ 51 နံၣ် 52 နံၣ်နၤ, မ့မ့ၢ်လၢအမါန့ၣ် ကဘၣ်ဖဲ 30 32 33 ဖဲန့ၣ် အစှၤသ့ဘၣ်ထီၣ် 20 ဘျဲၣ်ဘူးလၢန့ၣ်က့လီၤ, 20 ဘျဲၣ်ဘူးလၢ 20 က့လီၤနၤ. ဘျီဒီးတဝီသးပှၢ်အမါန့ၣ် ညါဘီလဲၣ် ကွၢ်ဃီမိၤဆိဖါပီၤကိးမဲာ်သၣ်လီၤဒီး တၢ်တဲအီၤ သးဝဲဒၣ်နကသ့ၣ် သးကွၢ်မ့ၢ်တၢ်သ့တၢ်ဘၣ်အိၣ်လၢသးယ့ၢ်လီၤ တၢ်တဲအီၤ. တမံၤမံၤဒီးပလီၢ် တၢ်တဲအီၤ မိၤဆိ, နကသံၣ်ကသီတပၣ်ယၤနၤ မ့ၢ်ပၣ်ဒီးပကကူစါယါဘျါဝဲဒၣ်သးဝၤတဂၤထံၣ်မး. မိၤဆိပာ်ဖီခိၣ်ဒီး အဝဲအိၣ်လၢတဲလၢတဲတၢ်ကတိၤန့ၣ် တဲလၢတၢ်ဆီၣ်လီၤသးလီၤမး တၢ်တဲအီၤဒီး သးဝဲဒၣ်သးတမ့ၢ်လၢမိၤဆိဖးဒိၣ်လၢတၢ်သ့တၢ်ဘၣ်ဒ်တမ့ၢ်ယ့ၢ်ဘၣ်. ကျဲၤတၢ်ဖဲတစဲးဖိတမှဲးဖိလီၤ ဘၣ်ဆၣ်သနာ်က့ သးကွၢ်လၢတဝီသးပှၢ်တဂၤအံၤဒီး အတၢ်ဆိးက့ဆါဘီယါဒီး အမါလၢအမါဂ့ၤအိၣ်လၢကပၤယါဒီး ဆိကမိၣ်ဒီး တၢ်ကွၢ်အံးထွဲကွၢ်ထွဲအမ့ၢ်ဂ့ၤဒီး တယံာ်ဝဲတၢ်ကဘျါလီၤအသးနီၤ တၢ်တဲအီၤ. တဝီသးပှၢ်န့ၣ် ကျဲၤခါခိၣ်ကျဲၤကျဲၤန့ၣ် အဝဲကိးဒီး ပှၤ တဲဝဲဒၣ်တၢ်တဲဒီပုၢ်ဧၢ, သးဝဲဒၣ်မၤလၢတၢ်ဆူးတၢ်ဆါတခီအံၤပှၤ, သးဝဲဒၣ်တၢ်ဆၢကတီၢ်တအိၣ်ယံၤဘၣ်, လၢသးကဘၣ်အံးထွဲကွၢ်ထွဲကတဲာ်ကတီၤဒၣ်ပှၤဒူဖိတဝီဖိန့ၣ်ဒီး တမံၤမံၤတမံၤမံၤဒီး တၢ်ခဲလၢာ်ခဲဆ့ဒ်သးအါလီၤနစုပူၤလီၤ, တၢ်တဲဒီပုၢ်ဧၢ, ပှၤဒူဖိတဝီဖိဒီး တၢ်မုၢ်လၢ်အိၣ်ဒၣ်နစုပူၤလီၤ တၢ်တဲအီၤ. ဒီးအဃိန့ၣ်ဒီး တမံၤမံၤတမံၤမံၤအဂ့ၢ်ဒီး တဘၣ်တၢ်နီတမံၤဘၣ် ဒီပုၢ်တဲဝဲဒၣ်, သးဝဲဒၣ်ကသ့ၣ်သးဂုာ်ကျဲးစၢးလၢအဂ့ၤကတၢၢ်လီၤ လၢပှၤအါဂၤအဂီၢ်လီၤ တၢ်တဲအီၤ. ဒီးမံၤမံၤဒီးဒီပုၢ်ဒီး မံၤမံၤဒီး ဖိဒိၣ်အဟဲတုၤဆိဒီး နဟးလူၤစၢ်ကွၢ်စၢၤဝဲဒၣ်အဟံၣ်ခိၣ်ဟံၣ်ဃၢၤထံၣ်မးနၤ, ပဒူပတဝီထံၣ်မးနၤ. န့ၣ်နၤ, တဘျီဝဲသ့ၣ်သ့ၣ်ကဲန့ၣ် စံၣ်လီၤဒီးဟဲက့ၤအီၤန့ၣ် ဟဲက့ၤဟဲက့ၤတုၤဝဲဟံၣ်လီၤဒီး ကိးဝဲဖိဒိၣ်မုၣ်, နကဟးစၢ်ဒူတဝီယၤဒ်ဒီး နကဟးလူၤကွၢ်ဒၣ်ယၤဧါ. လဲၤဝဲလဲၤဝဲတဲဝဲဒၣ်. တဘျီန့ၣ် ဖီတိၢ်ကိးန့ၣ် စံၣ်လီၤဝဲန့ၣ် တဘျီန့ၣ် အဝဲသ့ၣ်သ့ၣ်သၢန့ၣ် ဟးလူၤစၢ်ကွၢ်ဒီးအဒူပူၤတဝီပူၤ တဝီခိၣ်တဝီဃၢၤ မ့ၢ်ပှၤဒူဖိတဝီဖိန့ၣ် အိၣ်တၢ်ဆိးတၢ်ကဲလဲၣ်နၤ. ဘၣ်ဆၣ်သနာ်က့ တဲဝဲဒၣ်ပှၤဒူပှၤတဝီတဖျၢၣ်န့ၣ် အဝဲအိၣ်တၢ်ဆိးဒ်သိးပှၤကညီလၢ မူဆ့မူဂီၤယလီၤ အိၣ်ဒၣ်ဖဲဒူပူၤတဝီပူၤန့ၣ် အိၣ်ဒီးတၢ်သူၣ်တၢ်ဖျးအီၣ်တၢ်က့ ဒီးဃုာ်ဒီးစၢၤဒီးအိၣ်က့ ဘုဒီးထွံၣ်ဖိထီဖိဒီးဆီဖိထိၣ်ဒ့ၣ်ဖိ မၤဝဲဒီးဖိဒံဖိသၣ်ဒီး ဃ့ၢ်ထီၣ်ဃ့ၢ်လီၤဂဲၤကရံၣ် မ့ၢ်ဟးဂဲၤလိာ်ကွဲဒီးအိၣ်ယလီၤနၤ. တဘျီန့ၣ် ဖီတိၢ်ကိးန့ၣ် တၢ်တဲအီၤတမ့ၢ်ဘၣ်ဖါတံၢ် သးကွၢ်မ့ၢ်ဒူတဝီဖျၢၣ်အိၣ်တၢ်မုာ်မုာ်ခုၣ်ခုၣ်လီၤမးနၤ တလီၤဂာ်ဒ်သိးပှၤတၢ်ကိၢ်တၢ်ဂီၤ တၢ်အၢတၢ်သီဟဲဘၣ်လဲၣ် တၢ်တဲအီၤဖါတံၢ်. တၢ်တဲအီၤဖိဒိၣ်မုၣ် ဝဲဒၣ်ပဒူပတဝီန့ၣ် လၢညါကိးအုန့ၣ် တၢ်တဲဝဲဒၣ် အိၣ်ဒၣ်ပှဲၤဒီးတၢ်မုာ်တၢ်ခုၣ်ဒီးတၢ်အဲၣ်တၢ်ကွံလီၤ. ဘၣ်ဆၣ်သနာ်က့ ဖဲတၢ်တလါခံလါတီၢ်ပူၤန့ၣ် တၢ်အၢတၢ်သီန့ၣ် ဟဲကဲထီၣ်သး ဟဲကဲထီၣ်သးန့ၣ် တၢ်အိၣ်တၢ်လၢဘျါဝဲဒၣ်တၢ်နါတဘ့ၣ်နၤတဲဝဲဒၣ်. တၢ်နါတဒုန့ၣ် တၢ်အိၣ်ဒီးအဒ့ၣ်န့ၣ် မ့ၢ်တဲန့ၣ်ဒီး ဆၣ်ဖိကီၢ်ဖိတကုာ် ပှၤကညီတကုာ်န့ၣ် လီၤဃာ်ဒ်သိးလၢဘျါယဲနၤအဒ့ၣ်န့ၣ်တဲဝဲဒၣ်. အဃိန့ၣ်ဒီး အတၢ်ဟဲယူၤလီၤဖဲပှၤဒူဖိတဝီဖိန့ၣ် အတၢ်ဟဲကၠီၤထီၣ်ဒီး န့ၣ်တဂၤခံဂၤယဲလံ. တကးတဘၣ်ဒီး အါထီၣ်ကဒီးလၢဘီသိၣ်ဝ့နါတဒု ဘီသိၣ်ဝ့နါတဒုန့ၣ် ဟဲလီၤကၠီၤပှၤကညီလၢတဝီခံလါန့ၣ် ချုးခံဂၤသၢဂၤလံ တၢ်တဲအီၤ. တဘျီမုၢ်ဆိဖးဖီကိးဒီး တၢ်တဲအီၤဒီးဖဲလဲၣ် တၢ်တဲအီၤဖါတံၢ်, တမံၤတမံၤမံၤန့ၣ် သုဒူတဝီပှၤကိးဝဲလၢတၢ်ထီၣ်ပျၢ်တဝီ ပတဲမးတၢ်သူတၢ်ပိာ်ဒူတဝီဒီး တၢ်သုတၢ်ကူၣ်ဘၣ်ကူၣ်သ့ဒီး တၢ်သ့တၢ်ဘၣ်တၢ်ဂ့ၤတၢ်ဝါလၢကဒီသဒၢ တၢ်ဝံတၢ်နါတအိၣ်ယၤ တၢ်အၢတၢ်သီန့ၣ် တၢ်တဲအီၤဖးဒိၣ် တၢ်ပဒူပတဝီန့ၣ် ပမ့ၢ်ဘၣ်တဲတၢ်ကတိၤလီၤန့ၣ် အိၣ်တၢ်ဒီး အိၣ်တၢ်လၢတၢ်လီၢ်တဒၢလီၤမး တဒ်သိးပှၤကညီမုၢ်ဆ့ၣ်မုၢ်ဂီၤဒ်သိး နသုအိၣ်လၢနသုဒူသုတဝီဘၣ် အကွၢ်ဒုးကွၢ်ဒုးကွၢ်ဖးဒိၣ်ညါက့ ဘၣ်ဆၣ်သနာ် အပတီၢ်ဒုးတတုၤလၢတၢ်ဂ့ၤတၢ်ဝါပတီၢ်ဒံးဘၣ်. ဘၣ်မနုၤဃိလဲၣ် မ့မ့ၢ်ဒ်သိးလၢပှၤအသဒၢမုၢ်သဝီန့ၣ် ကဲဝဲဒၣ်တၢ်သူတၢ်ပိာ်ပှၤဂ့ၤပှၤဝါ မ့ၢ်ဘၣ်ကိးလၢတၢ်ကတိၤလၢာ်န့ၣ် ဒ်သိးနးလၢဟီၣ်ခိၣ်ဖျၢၣ်တကလုာ်ယလီၤ. အဝဲသ့ၣ်န့ၣ်အိၣ်တၢ်လီၢ်တဒၢန့ၣ် တၢ်အၢတၢ်သီတမံၤမး တဲဝဲဒၣ်မၤအီၤတန့ၢ်ဘၣ်. မ့ၢ်ဒၣ်ပဒူပတဝီဒီးပတီၢ်ဒုးတတုၤဒံးဘၣ် တဲဝဲဒၣ်အဃိန့ၣ် ဘၣ်တိၢ်နီၣ်ဒီးတၢ်အၢတၢ်သီလၢတၢ်လီၢ်တိၤလီၤခးလီၤ တၢ်တဲအီၤ. ပှၢ်နၤနီၤ ဒီပုၢ်ဒီဝဲၢ်သ့ၣ် အဲၣ်ဒိးတဲပၠးတစဲးဖိတၢ်နီၤ ဘၣ်ဃးလၢဒူသဝီလၢပှၤတဲပှၤသဒၢမုၢ်ဒူသဝီဒ်သိးဖါတံၢ်တဂၤဒူသဝီန့ၣ် မ့မ့ၢ်လၢယကစၢ်တဂၤတၢ်ထံၣ်မးနီၤ တၢ်မၤဒ်အဘၣ်တဘၣ်ဒ်တသ့ၣ်ညါလီၤတံၢ်ဘၣ်. ဒ်သိးပှၤကညီအိၣ်ထီၣ်လၢကစၢၢ်ခိၣ်ကလိကျါ ပကတဲမးလၢပှၤမ့ၢ်မၤတၢ်ဂ့ၤတၢ်ဝါကိးဂၤဒဲးနီၤ ဖဲသဝီထီၣ်ပှၤမ့ၢ်မၤပှဲၤကိးဂၤဒဲးဒီး အနံၣ်မ့ၢ်ယံာ်အလါမ့ၢ်အါ တၢ်အၢတၢ်သီ တၢ်ဆိၣ်တၢ်ထုးမ့ၢ်တအိၣ်ဒီး ဘၣ်ဘၣ်တဘၣ်ဘၣ်န့ၣ် ပှၤဒူပှၤတဝီသ့ၣ်တဖၣ်န့ၣ် ကကဲထီၣ်က့ၤလၢပှၤသဒၢမုၢ်သ့ၣ်သ့မးနီၤနီၤ ဒ်သိးလၢတၢ်ဂ့ၤတၢ်ဝါမ့ၢ်အိၣ်အါတလီၤလၢတၢ်အၢတၢ်ဝါန့ၣ် ဝဲအိၣ်ဘၢဝဲသ့ၣ်သ့ၣ်ဒီး ပှၤတထံၣ်ဘၣ် ပှၤလဲၤတလၢပှၤက့ၤတလၢ ယတၢ်ဆိကမိၣ်လီၤမး တၢ်မၢတသ့ၣ်ညါလီၤတံၢ်ဘၣ် တၢ်မၢသုတၢ်ဆိကမိၣ်ယဲလၢဒ်သု comment ဘၣ်တၢ်ဖးလၢ်န့ၣ်နီၤ. ဝဲနၤ ပကတဲမးဘျီဒီး မ့မ့ၢ်လၢဖီထိၣ်ကိးန့ၣ် ဝဲကွၢ်ထီၣ်ဝဲဒၣ်ဖါတံၢ်မ့ၢ်သးန့ၣ်ဒီး တၢ်တဲအီၤဖါတံၢ်, နတဲဖဲဘျါကၢ်နါတဘ့ၣ်န့ၣ် ဟဲလီၤယူၤကၠီၤဝဲဒၣ်ပှၤကညီန့ၣ် တၢ်န့ၣ်ပှဲၤနံၤပှဲၤသီမးလဲၣ်, ဟဲလီၤယူၤကၠီၤဝဲဒၣ်န့ၣ် တၢ်တဲအီၤတနွံန့ၣ်တဘျီတဲဝဲဒၣ်, တနွံတဘျီန့ၣ်ဒီး အဝဲနၤစုနၤ ခဲမဟါလီၤမၢ် တၢ်ပှဲၤဒၣ်ဒီးတနွံနၤ ဒ်ဘၣ်ဒီးတၢ်ကဘၣ်ဟဲလီၤဒီးလီၤ တၢ်တဲအီၤ, တဲသကိးပၠးတၢ်ခီခီ ဟဲက့ၤဘၣ်ခီနီၤ ဟဲက့ၤဟဲက့ၤတုၤဝဲဖဲဟံၣ်နၤ, တုၤဒီးဟံၣ်န့ၣ် အဝဲသ့ၣ်န့ၣ်အီၣ်မ့ၤအီထံ ပမ့ၢ်တဲလၢဖုၣ်န့ၣ် အဝဲသ့ၣ်န့ၣ်မုၢ်ဘၣ်လီၤကဒီးဖဲန့ၣ်တဟါနၤ, မုၢ်ဘၣ်လီၤကဒီးဖဲန့ၣ်တဟါန့ၣ် ပှၤဒူဖိထီဖိန့ၣ် ပှၤကိးနၤကိးနၤန့ၣ် မၤကပီၤထီၣ်မ့ၣ်အူခံမနၤစိခံသၢ တ တၢ်မၤဖဲ 7 သီမ့ၢ်ပှဲၤထီၣ်တနွံတဘျီန့ၣ် ပှၤအဝဲသ့ၣ်သ့ၣ်န့ၣ် ပညါမ့ၣ်အူ လၢကၠီ အိၣ်ဝဲခံးယုၢ်န့ၣ်နီၤ. တဘျီန့ၣ် တၢ်ဆၢကတီၢ်န့ၣ်လဲၤတရံးအသး တနၣ်ရံၣ်ဘၣ်တနၣ်ရံၣ် တနၣ်ရံၣ်ဘၣ်တနၣ်ရံၣ်နီၤ. နၣ်ရံၣ်ဆၢကတီၢ်န့ၣ် ကထီၣ်ဘးလၢ 9 နၣ်ရံၣ်အရၢ နၣ်ရံၣ် 10 နၤဧၢ, ပှၤပှၤဒူဖိတဝၢ်ဖိန့ၣ် အိၣ်မၤညၣ်ဘှ့ၣ်ယုၢ်ကျါနီၤ. ဒီးကလံၤဖိန့ၣ် ဟဲအူထီၣ်ပၠးကသု ကသုကသု ပှၤဟံၣ်ဃီန့ၣ် မ့ၢ်ကွၢ်လၢယံၤဒ့ဖျါဝဲသူသူလၢလါကပီၤကျါန့ၣ် အိၣ်မၤညၣ်ခွံကၠီကျါနီၤ. ပှၤတဖျၢၣ်ဖိန့ၣ် တၢ်ယူၤလၢတၢ်ဖးဖီန့ၣ် ဖှိၣ် ဖှိၣ် ဖှိၣ်န့ၣ်, ပှၤဘျးကနါဝံၤ ဘျးကနါနါတဘ့ၣ်နၤဧၢ, ယူၤလၢတၢ်ဖးဖီန့ၣ် မဲာ်သၣ်ချံန့ၣ် အိၣ်မၤညၣ်ဂီၤဃူ ဘျီန့ၣ် အဝဲကိးညါညါကွံ ကိးယလၢသ့ၣ်ညါ ကိးဒ်သိးဘျးကလံယလီၤသ့ ကိးပသူန့ၣ် ပှၤဖးအိၣ်မၤညၣ်ဘှ့ၣ်ယုၢ်ကျါနၤဧၢ. အဝဲဟဲဒၣ်န့ၣ် တဟဲကစုကစုယဘၣ်နၤ, အဝဲကိးပသူယနၤ လၢကျီလၢကျါဟဲဆီၣ်ပျဲယနၤ ဟဲယူၤထီၣ်လၢတဘိတယံၤဖဲပှၤဟံၣ်ဒီခိၣ်န့ၣ် ယူၤညါပူၤ ယူၤဝဲဝဲလၢတဝီခိၣ်တဝီကံၤန့ၣ် ခံဝီသၢဝီ တထံၣ်လၢပှၤဃ့ထီၣ်ဟးလီၤလၢၤဘၣ်နၤဧၢ. ဘၣ်ဒီးပှၤမ့ၢ်ဃ့ထီၣ်ဟးလီၤတဂၤဒီး အဝဲကစီၤယလီၤနၤ. တၢ်မၤဝဲကွၢ်ဝဲဒၣ်ဒီး ပှၤတဃ့ထီၣ်ဟးလီၤနီတဂၤယဘၣ်. ပှၤဝဲကွၢ်တၢ်ယၢ်ဟီ ယၢ်ပှၤတဃ့ထီၣ်ဟးလီၤနီတဂၤလီၤ ကစီၤပှၤကညီဂီၢ်တအိၣ်ယံၤဒီး တဘျီန့ၣ် အဝဲကၠီၣ်လီၤလၢပှၤဟံၣ်ဖိတဖျၢၣ်အမဲာ်ညါနၤဧၢ, ကၠီၣ်လီၤမၤညါကၠိ ကၠီၣ်လီၤလဲၤထီၣ်ဖဲပှၤဟံၣ်တိာ်ခိၣ်န့ၣ် အဝဲအုၣ်ထီၣ်ဝဲကညါခွါ တဘျီန့ၣ်ဒ် ပှၤဖိဒံဖိသၣ်မုၢ်လံၤမုၢ်ကိးပသူသီလံနၤဧၢ, သီညါဖဲန့ၣ် ပလုၢ်ပလၢ် ပလုၢ်ပလၢ်နၤ, တဘျီဝဲကၠီၣ်ထီၣ်ဝဲဖါတံၢ်ဖဲန့ၣ်ဂၤ ဟံၣ်ကစၢ်န့ၣ် အဝၤန့ၣ်နၤ, ဖါတံၢ်ဂၤန့ၣ် အဝဲဖီကဲထီၣ်ကီးနၤဧၢနၤ, လၢကဖီကဲထီၣ်ကီးန့ၣ် ကျိပာ်အိၣ်ဒီးနၤ ကျိပာ်အိၣ်န့ၣ် တဘၣ်အိၣ်ဖဲန့ၣ် ခံထံၣ်သၢထံၣ်နၤဧၢနၤ, ပှၤကျိပာ်အိၣ်ဒီးဖဲန့ၣ် ခံထံၣ်သၢထံၣ်ဘျီဒီး ပှၤခးကျိသ့ၣ်ရၣ်န့ၣ် တၢ်ဘၣ်ဝဲဒၣ်တၢ်ဒုးန့ၣ် တၢ်တလီၤဆီဒီး ကးဝဲဒၣ်အဃုာ်အဃဲဒီး တၢ်တဆါဘၣ်, အိၣ်ညါဃိကဒိၣ် တၢ်ကးဝဲအဆူးအဆါဒီး ကၠီၣ်ဖိန့ၣ် လၢလီၢ်ခံန့ၣ် ကျိပာ်အိၣ်ထံၣ်နၤ အိၣ်နၤ ကျိပာ်အိၣ်ဒီးလီၢ်ခံကတၢၢ်တထံၣ်န့ၣ် တၢ်ဘၣ်တၢ်တီဝဲဖဲအစုဒုၣ်တတီၤန့ၣ် ပှၤအတၢ်သူၣ်လီၤညါရီၤရီၤသူသူသူနၤဧၢ, ဖှ့ တဘျီန့ၣ် အဝဲပျၢ်က့ၤဝဲပှၤတဂၤန့ၣ် တၢ်ဒီး ကဖီကဲဝဲကိာ်ဘိဒီးဆိကမိၣ်ဝဲ, အဝဲပျၢ်လီၤတဲာ်ဝဲပူၤနၤ, အ့ဟ့ၣ်ကွၢ်ကွၢ်မ့ၢ်မတၤတဂၤခးလီၤကျိဒီး ကွၢ်လီၢ်ခံန့ၣ် ဘၣ်လၢမုဆိဖးဖီကိးနၤဧၢ, မုဆိဖးဖီကိးနၤန့ၣ် တ့လီၤကျိချံနၤ, တ့လီၤကျိချံဒီး တၢ်ကပညိၣ်လီၤအိၣ်လီၤနၤဧၢ, ကပညိၣ်လီၤအိၣ်လီၤ ကနၣ်လီၤညါလီၤ ပှၤတခးသးလၢကျိနုာ်ဒီး ဘီနၤတၢ်ပျံၤယနၤ အတၢ်က့ၤယုၢ်မၤညါဖူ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 လီၤမၢ်လၢတၢ်ခံးကျါနၤ, ပှၤ တဘျီဒီးဖါတံၢ်ဘ့ၣ်မုဆိဖးဖီကိးဟဲအိၣ်လီၤတဂၤန့ၣ် ကွၢ်ဒီးမုဆိဖးဖီကိးမ့ၢ်ပှၤဖိဒိၣ်, ပှၤနကျိချံဒီးအစုဖးအၢညါနၤဒ်ဒီး ပှၤမ့မ့ၢ်ဘၣ်ဃးလၢပှၤဒူဖိတဝီဖိဒီး အကျိချံပှၤသၣ်န့ၣ် နထံၣ်လံမ့ၢ်ယါ, ပှၤခးနာ်က့သ့ၣ်ဒီး တၢ်တကးဝဲအဃုာ်အဃဲဒီး မၤလၢနကျိချံတဘၣ်လီၤ, က့ၤယူၤမဲာ်မဲာ်ဘှ့ၣ်နၤဘှ့ၣ်မဲာ်ကျိနၤကျိမး ဒီးပှၤနၤကဲဒ်ကိးညါဝဲတကဲး ဖိဒိၣ်ပှၤဒူဖိတဝီဖိဒီးသူၣ်ကလၢၤသးကလၢၤဝဲတကဲးဝဲဒၣ်, ဒီးမုဆိဖးဖီကိးဒီး ဘၣ်နီတမံၤ ပလဲၤထီၣ်ကွၢ်ဒ်ပှၤလၢဟံၣ်ပူၤန့ၣ် ဘၣ်ဒိဘၣ်ဆူးပှၤဆါအိၣ်တဂၤယါ, တဘျီပှၤလဲၤထီၣ်ဟံၣ်ပူၤန့ၣ်, ပှၤလဲၤထီၣ်တုၤဝဲဟံၣ်ပူၤလီၤန့ၣ် ဖျီၣ်တၢ်တဲအီၤဒိၣ်ဖု, ဘၣ်ဒိဘၣ်ထံးဆူးဆါအိၣ်မ့မ့ၢ်ယါ ဝါနၤ အိၣ်ဒီးတအိၣ်ဘၣ်နၤ တၢ်တဲအီၤဒိၣ်ဖု, တၢ်ဂ့ၤကျါသုဟဲ ပှၤဘၣ်ဆိဘၣ်ကတီၤလီၤနၤဧၢ, မ့တမ့ၢ်ဘၣ်ဒီးသံထီၣ်ဟီ, တၢ်ပှၤကၠီလီၤကစဲးကိးဘိယဲ ပှၤနခီတတုၤလီၤဒီး တၢ်ဘျုးတဆံးဘၣ်နၤ, ဝါ တဘျီမုဆိဖးဖီကိးတၢ်တဲအီၤဒီး ကဲ, တမံၤတမံၤဒီး ပကဟးလူၤစၢ်ကွၢ်ဒူတဝီနၢ်တဖျၢၣ်ပှဲၤ, ကိးသးပိာ်တၢ်ပိာ်ခွါယဲန့ၣ် အိၣ်ဖဲန့ၣ်ခံဂၤသၢဂၤယဲနၤဧၢ တဘျီမ့ၢ်မုၢ်လံၤမုၢ်ပှၢ်န့ၣ် အိၣ်ဝဲဖဲဟံၣ်ပူၤန့ၣ်, ခးတ့ၢ်ပၠးခံလၢသီးမူးမူးနီၢ်နီၢ်နၤ, တဘျီန့ၣ် အဝဲသ့ၣ်န့ၣ် ဟးလူၤစၢ်ကွၢ်တၢ်ယၢ်ဟီ, ယၢ်ဟီယၢ်ဟီနၤ ပမ့ၢ်တဲလၢဖုၣ်န့ၣ် ပှၤဒီဒီနၤနၤ, ဒီဒီနၤမုၢ်ဝါထီၣ်တုၤဘျီဒီး တၢ်အၢတၢ်သီဒီးတကဲထီၣ်သးနီတမံၤလၢၤယဲဘၣ်နၤ, တဘျီန့ၣ် အဝဲသ့ၣ်န့ၣ် က့ၤဝဲလၢတဂၤကစၢ်ဟံၣ်တဂၤကစၢ်ဃီန့ၣ်, က့ၤဝဲလၢတဂၤကစၢ်ဟံၣ်တဂၤကစၢ်ဃီဘျီဒီး ဖါတံၢ်န့ၣ် က့ၤတုၤဝဲဟံၣ်လီၤန့ၣ် အဖိအမါပတဲမး လၢဖီတ့ၢ်အီၣ်တၢ်ဝံၤလံ, ဒီးအဝဲဒၣ်ဖီတိၢ်ကိးခဲန့ၣ် တဘျီန့ၣ် အဝဲသ့ၣ်သ့ၣ်အီၣ်မ့ၤအီထံဝံၤလီၤဒီး တၢ်တဲအီၤဖိဒိၣ်, မံၤမ့ၢ်နၤသးကလဲၤလၢတဝီသးပှၢ်ဘျးဖိနီၤ အိၣ်ခိးသးဖဲယံၤအီၣ်တၢ်တဲ မုဆိဖးဖီကိးန့ၣ် အိၣ်ဝဲဖဲဖါတံၢ်အီၤန့ၣ်ဟံၣ်န့ၣ် တဘျီဖါတံၢ်အီၤန့ၣ် တဝီခၢၣ်စးဒၣ်န့ၣ် တဝီသးပှၢ်ခၢၣ်စးန့ၣ်မ့ၢ်နီၤ အဒိၣ်ဖုန့ၣ်, ဟဲလၢဒိၣ်ဖုန့ၣ် ဟဲလၢတဝီသးပှၢ်န့ၣ် ဟဲတုၤဝဲဒိၣ်ဖုလီၤန့ၣ် ဝဲဒိၣ်ဖု, အီၣ်မ့ၤဝံၤလံအီၤနၤအံၤ, အီၣ်မ့ၤဝံၤတခါအံၤဒ်ကလဲၣ် တၢ်တဲအီၤဒိၣ်ဖု ဒီးဟဲထီၣ်သ့တဝဲ ဘျီဝဲလဲၤထီၣ်ဝဲန့ၣ်, လဲၤထီၣ်တုၤဘျီဒီး, ပှၤ, တဘျီဒီး ပကတဲမး တဝီသးပှၢ်ကးတၢ်အိၣ်သးယလီၤမုၢ်နၤကီးကျိပိၢ်လီၤန့ၣ်, တဲပျးဝဲဒၣ်တၢ်ဂ့ၢ်တၢ်ကျိၤန့ၣ် တၢ်တဲဝဲဒၣ်တတီၤဘၣ်တတီၤ တီၤဘၣ်တီၤလီၤန့ၣ် တဝီသးပှၢ်န့ၣ် ကျဲၤကျါခိၣ်ကျဲၤကျဲၤအပှၤ တၢ်တဲအီၤဒိၣ်ဖု ဂ့ၤတပှၢ်ကတၢၢ်လီၤ တဲဝဲဒၣ်ပှၤတၢ်ဘူၣ်ဖးဂ့ၤညါ နနဃုပှၤကညီမိၤဆိဖးဒိၣ်အိၣ်ဒီးတၢ်သ့တၢ်ဘၣ်တၢ်အူတၢ်ပီကျိချံပှၤသၣ်ယဲဒီး ကဲဒၣ်ပပှၤဒူဖိတဝီဖိဒီးအဘူၣ်အကၢ်လီၤ နပှၤတၢ်ဘျုးတဆံးဘၣ်, တမံၤမံၤတမံၤမံၤဒီး မ့ၢ်သ့မ့ၢ်ဘၣ်န့ၣ် နဃ့ကညးဝဲဒၣ်ဖိဒိၣ်မိၤဆိတဂၤန့ၣ်ထံၣ်, မ့ၢ်အိၣ်တီၢ်ဖဲပဒူပတဝီအံၤ အဒ့ယံာ်ဒီးဒ့ဂ့ၤလီၤ တၢ်တဲအီၤ. အၢဒီးတဘၣ်နီတမံၤဘၣ် တၢ်တဲဒိၣ်ဖု တသ့ဖဲသ့န့ၣ် သးကဃ့ကညးဝဲဒၣ်သးဖိဒိၣ်တဂၤန့ၣ်ထံၣ်. အၢဒီးတၢ်နံၤညါဖျီဒီး နမၤတၢ်လဲၣ်ဖျီ သးမၤတၢ်တၢ်ဘၣ်မနုၤလၢဘၣ်မနုၤလီၤ တယၤတဘၣ်ဘၣ် မနၤကီးန့ၣ်မ့ၢ်အဟးထီၣ်ဝဲစ့ၣ်ပိစါယလဲၣ်တဲဝဲဒၣ်. တဲဝဲဒၣ်လၢအတၢ်လီၤဃံၣ်န့ၣ် ဘၣ်ဖှီၣ်ဒီးဝၣ်ခိၣ်စူၤန့ၣ် တၢ်ဘၣ်ဖဲစုဒုၣ်ကပၤန့ၣ်ဒီး အတၢ်ဆါခါအံၤအိၣ်တဆူၣ်ချ့အိၣ်မးဖဲဒဲးကိာ်ပူၤမး တမ့ၢ်န့ၣ် မံၤမ့ၢ်ဒီး ယကက့ၤဆိဒီးပဲာ်ဒီးနီၤ တၢ်တဲအဒိၣ်ဖု တဲကတၢၢ်ဝံၤလီၤဒီး အဒိၣ်ဖုန့ၣ်ဟဲက့ၤနၤဖါတံၢ်ဂၤန့ၣ်, ဖါတံၢ်တဂၤန့ၣ် ဟဲက့ၤ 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 ပမ့ၢ်တဲလၢဖဲက့ၤတုၤဘၣ်ဟံၣ်လီၤန့ၣ် ဝဲဆ့ၣ်နီၤတဲသကိးဒၣ်လၢမိၤဆိဖးဖီခိၣ်န့ၣ် တဲပျးဝဲဒၣ်တၢ်ဂ့ၢ်တၢ်ကျိၤန့ၣ် တတီၤဘၣ်တတီၤဖဲတဝီသးပှၢ်တဲပျးတၢ်ဂ့ၢ်တၢ်ကျိၤလၢမၤစၢၤဆးခီၣ်ဆါယဲန့ၣ်နၤဧၢ တဘျီဒီး ဖီတိၢ်ကိးနီၣ်ဖဲတၢ်ကတီၢ်ထဲန့ၣ် ဝဲကနၣ်ထံတၢ်ဃဲအံၤ တၢ်တဲအီၤဖါတံၢ်, တၢ်ဂ့ၢ်တၢ်ကျိၤဝဲဒီး ဖးလီၤတိၢ်လီၤဆီညါနၤ ဖါတံၢ်တၢ်တဲအီၤလီၤတိၢ်လီၤဆီယဲလဲၣ် ဖိဒိၣ်မုၣ်, တလီၤတိၢ်လီၤဆီဝဲဒီး ဒီးဘၣ်ယၤဖဲမဟါကီဒီး သးကၠီပီၤကိးတွဲဒၣ်ခးဝဲဒၣ် ဘျါကၣ်နါဝံ ဘျါကၣ်နါနါဘ့ၣ်န့ၣ် ဘၣ်ဖဲစုဒုၣ်မ့ၢ်ဧါ, ဒီးအံၤဒီးတဝီသးပှၢ်ဒီးမၤနၤလီၤဃံၣ်ဘၣ်ဒီး ဝၣ်ခိၣ်စူၤဒီးဘၣ်တီတီဖဲစုဒုၣ်ယဲ မ့ၢ်ကဘၣ်ဖုးဘၣ်ပျီၢ်မးဘၢဘၢဒီးမ့ၢ်ဝဲလဲၣ်နၤ, အဝဲကနၣ်ထံတၢ်, ဖိဒိၣ်မုၣ် တၢ်ဂ့ၢ်တၢ်ကျိၤဝဲလီၤဆိကမိၣ်ယဲနၤ, တၢ်တဲအီၤဖျီ ဖိဒိၣ် နဆိကမိၣ်ဆိကမးယဲလီၤ, သးဒ်တဲဝဲဒၣ်ဆိကမိၣ်ဆိကမးတဲလီၤတံၢ်တဘၣ်ဒံးဘၣ် တၢ်တဲအီၤဖါတံၢ် ဘၣ်မနုၤဃိလဲၣ်တၢ် ပတထံၣ်ဒံးလၢပမဲာ်ဘၣ်အထီၣ်အထါတအိၣ်ဘၣ်ဒီး ပဟးတဲကွီတသ့ဘၣ်, မ့ၢ်ဘၣ်ဘၣ်တဘၣ်ဘၣ်ဒီး ကဘၣ်ဖုးဘၣ်ပျီၢ်သ့သ့လီၤမး တၢ်တဲအီၤ, တမ့ၢ်ဘၣ်ဖါတံၢ်, ဖဲတဝီသးပှၢ်တဂၤန့ၣ် အမါန့ၣ် ကဲထီၣ်ပှၤကညီဖဲလဲၣ် အိၣ်ဖဲအံၤဧါ တၢ်တဲအီၤဖိဒိၣ် နသးမ့ၢ်ဘၣ်တဲမ့ၢ်နၤ တၢ်ကတိၤလၢာ်ဒီး သးဒိၣ်ဖုတၢ်သးသးကညီၤမးယဲ, လၢညါခီၣ်ထံးခီၣ်ဘိန့ၣ်ဒီး အိၣ်ဒီးအမါတဂၤက့, ဘၣ်ဆၣ်သနာ်က့န့ၣ် အမါန့ၣ် အတၢ်လီၤမၢ်ဒီးလၢခ့ပူၤလၢပှၢ်ပူၤန့ၣ် လီၤမၢ်တယံာ်တမီၢ်ဒီး တဝီသးပှၢ်န့ၣ် ဟဲက့ၤကွဲဒီး တၢ်ပိာ်မုၣ်တဂၤန့ၣ် ဟဲက့ၤကွဲတၢ်ပိာ်မုၣ်န့ၣ် တဲဝဲဒၣ်လၢ တၢ်ပိာ်မုၣ်အကဲထီၣ်ပှၤကညီဖဲပှၤဒူဖိတဝီဖိလၢတဝီဟီၣ်ဃၢၤယဲလီၤ တဲဒၣ်ယဲလီၤ တၢ်မၤတၢ်ဂ့ၢ်တၢ်ကျိၤလၢလၢကဆိးဒီးကတ့ၢ်ဒီး ကစၢ်တတဲပျးသးယဲဘၣ် သးဒ်သးသ့ၣ်ညါတလၢယဲဘၣ်, အဃိန့ၣ်ဒီး သးကွၢ်ဒီးလၢအမါတဂၤန့ၣ်ဒီး အတၢ်ညါဘီ တၢ်အံးထွဲကွၢ်ထွဲတဝီသးပှၢ်ဒီး အဲၣ်အီၤဂ့ၤမး တဲဝဲ မိၤဆိဖါပှၤကိးကနၣ်ထံယၢ်ဟီ, အပှၤတၢ်ဖုလဲၣ်ဝဲလၢယဟဲတုၤသီသီလံ ယကွၢ်န့ၣ်လီၤတိၢ်လီၤဆီယဲ, ဟါ, ဖိဒိၣ်, မ့ၢ်န့ၣ်တဲတဂ့ၤဧါ, သးဒိၣ်ဖုတဂၤန့ၣ် အမါဒီး ကကဲတၢ်ဘျးဝံဘျးနါတဘ့ၣ်န့ၣ်ဒီး ဘၣ်သ့ၣ်ကမ့ၢ်ဧါဆိကမိၣ်, ကွၢ်နၤတၢ်တဲအီၤဖါတံၢ်, တမံၤတမံၤန့ၣ် တဲလီၤတံၢ်တဘၣ်ဒံးဘၣ်, အဃိန့ၣ် သးအဲၣ်ဒိးမၤလီၤတံၢ်လီၤဆဲးမး, အမ့ၢ်ဂ့ၤတမ့ၢ်ဂ့ၤန့ၣ် ပကကွၢ်ဆိဘၣ်စၢၤအခီၣ်ခါတထံၣ်, ဘၣ်မနုၤဃိလဲၣ် ခါခါအံၤလီၤလီၤဆဲးဆဲးန့ၣ် တၢ်ဂ့ၢ်လၢအရ့ဒိၣ်န့ၣ် အိၣ်တီၢ်ကဒံးတခါဒံး, ဘၣ်ဃးလၢဘီသိၣ်ဝံနါတဒုန့ၣ် ပစ့မ့ၢ်ဝံမး တၢ်ဂ့ၢ်တၢ်ကျိၤန့ၣ် တၢ်အၢတၢ်သီအိၣ်ဒၣ်ခံကလုာ်, ပကစ့ညါတကလုာ်မးတကလုာ် တၢ်တဲအီၤဖါတံၢ်, အဃိန့ၣ် တၢ်ဂ့ၢ်တၢ်ကျိၤလၢကဲထီၣ်သးဖဲတဝီသးပှၢ်အမါအံၤန့ၣ် ဝံသးစူၤ တဘၣ်လိၣ်ဟးတဲပျးပှၤဒူတဝီဖိနီတဂၤတဂ့ၤ, အဃိန့ၣ် ပကပာ်ဆိဝဲယတၢ်ခိၣ်သူ တၢ်တဲအီၤ ပှၤဖါတံၢ်န့ၣ်ကျဲၤခီခိၣ်ကျဲၤကျဲၤ တၢ်တဲအီၤဖိဒိၣ် ပှၤနၤတဂၤန့ၣ် ပှၤမ့ၢ်ဘၣ်တဲတၢ်ကတိၤလၢာ်ဒီး နဖးဖံးညါ, တကးဒံးဘၣ်န့ၣ် နကဲဒၣ်ပှၤကညီတဂၤလၢပှၤဖးလီၤတံၢ်လီၤဆဲးညါ တၢ်တဲအီၤ တဲကတၢၢ်လီၤန့ၣ် မ့မ့ၢ်လၢပှၤဒူဖိတဝီဖိလၢပှၤတၢ်ကိၢ်တၢ်ဃၢၤန့ၣ် နၢ်ဟူဝဲလၢမိၤဆိဖါပှၤကိးမနၤကီးန့ၣ် ခးဝဲဒၣ် ဘျါတဘ့ၣ်န့ၣ် အတၢ်ဘျးန့ၣ် တၢ်တဲဝဲဒၣ်ပှၤ တမံၤမံၤတမံၤမံၤန့ၣ် ပှၤဟဲကၠီၤညါမ့ၤဖိထံဖိလံ, ပှၤဟဲဆှၢဝဲဒၣ်မ့ၤဖိထံဖိဝံၤန့ၣ် ပှၤဘျီဒီး ပကတဲမးဒီးဖါတံၢ်န့ၣ် ပကတဲမးမဲာ်သၣ်လဲၤထီၣ်တစဲးဖိယဲၢ်န့ၣ် မဲာ်သၣ်မဲာ်နါအိၣ်ကဲတၢ်ဟးထံၣ်န့ၢ်ပှၤကညီလီၤတၢ်သ့တၢ်ဘၣ်ယဲၢ်န့ၣ် ပှၤစံးဘျုးဘၣ်ဃုာ်ဒီးက့လီၤ ပှၤတဲအီၤဖိဒိၣ် တမံၤတမံၤန့ၣ် မၤကၠီၤပှၤဒူဖိတဝီဖိထံၣ်မး နပှၤဟဲဃ့ကညါညါတဂၤဝံၤတဂၤ တဂၤဝံၤတဂၤနၤ မိၤဆိဖါပှၤကိးတဲအီၤတဘၣ်တၢ်နီတမံၤ အမုၢ်အဖါတံၢ်သ့ မ့ၢ်ဘၣ်ဃးလၢနသုဘျုးသုဖှိၣ်လၢ သုပျဲဟဲမံဟဲပျဲဂဲၤပှၤ ပျဲအီၣ်ဘၣ်နသုတၢ်အီၣ်တၢ်အီဒီး နသုဘျုးသုဖှိၣ်ဒီးသးတသးပ့ၤနီၣ်ဘၣ် တမံၤတမံၤန့ၣ် သးကမၤန့ၢ်စၢၤနသုတုၤလၢအဝဲမ့ၢ်ဝံၤမ့ၢ်စ့မးဒီး သးမ့ၢ်ဘၣ်က့ၤဒီးသးကက့ၤ ပှၤ တဘျီန့ၣ် ပှၤဒူဖိတဝီဖိန့ၣ် ပှၤစံးဘျုးစံးဖှိၣ်နၤ ခိၣ်ငိတိနၢ်ငိတိလဲၤလိၤနၤ ပှၤတဖျၢၣ်ဘျီန့ၣ် ပှၤဒူဖိတဝီက့ၤဝဲလၢတဂၤကစၢ်တဂၤကစၢ်ဃီန့ၣ် တဘျီလၢ မ့မ့ၢ်လၢဖါတံၢ်တဂၤန့ၣ် တဲဖါဖိဒိၣ် သးကလဲၤဒီးလၢသးဒိၣ်ဖုတဘျီနီၤ တဲဝဲဒၣ် အဝဲလဲၤ လဲၤလဲၤတုၤဒိၣ်ဖု ဖီလီၤနၤအံၤ ဖီလီၤနၤဟဲလီၤလံတဲဝဲ ဒီးနတဲဘၣ်ယၤနမါကၢဆါန့ၣ် တမံၤမံၤတမံၤမံၤဒီး သးဖိဒိၣ်တဂၤန့ၣ် အကသံၣ်ကသီအိၣ်ဝဲယဲၢ် သးဆိကမိၣ်န့ၣ် အမ့ၢ်ကူစါယါဘျါဒီးတၢ်ကကိးညါလီၤနၤ ဘၣ်မနုၤလၢဝဲဒၣ်အိၣ်တနၤန့ၣ် ဘီသိၣ်ပှီၤသးန့ၣ် ဖိဒိၣ်တဂၤန့ၣ် တၢ်တဲဝဲ အတၢ်ကူစါယါဘျါလၢအကသံၣ်ကသီန့ၣ် အတၢ်ကိးညါလီၤတဆံးဘၣ် မ့မ့ၢ်န့ၣ်ဒုးဂ့ၤဝဲသ့တဲဝဲဒၣ် သးကမၢကူစါဘျါဝဲသးမါတဂၤဒ် တကၠိဖိန့ၣ် အမါန့ၣ်ကျုသီလၢဒီးကိန့ၣ် ဟဲ တမံၤတမံၤန့ၣ် တဘၣ်လိၣ်မၢကူစါယါဘျါယၤတဂ့ၤ တမ့ၢ်န့ၣ် ယတဘၣ်ဒိဘၣ်ထံးဆဲးဆိဆါဆါတၢ်နီတမံၤဘၣ် တၢ်တဲအီၤ တဲန့ၣ်ကတၢၢ်လီၤဒီး တဝီသးပှၢ်တၢ်ဒၣ်ဝဲတဲဝဲဒၣ် မ့မ့ၢ်ဒီးမ့ၢ်ဘၣ်ကူစါယါဘျါဒီးတကူစါယါဘျါဘၣ် အဲၣ်မၤဒိၣ်ညါနၤဧၢ တဝီသးပှၢ်တဂၤန့ၣ် ပှၤ တဘျီတဲသကိးတၢ်ဖဲနံၤနူနံၤနူ ဘၣ်ဃးလၢတၢ်ဖံးအီၣ်မၤတၢ်ဂ့ၢ်ကျိၤဘျီဒီး ဖါတံၢ်န့ၣ်ဟဲက့ၤဒီးတၢ် ဟဲက့ၤတုၤဒီးဖဲန့ၣ် ပှၤပမ့ၢ်တဲလၢဖုၣ်န့ၣ် မုၢ်ဘၣ်လီၤကဒီးဒီးဟါနၤ မုၢ်ဘၣ်လီၤဒီးဟါလီၤန့ၣ် ပှၤဒူဖိတဝီဖိန့ၣ် တၢ်တဲဝဲဒၣ်ပှၤ က့ၤဝဲလၢတဂၤကစၢ်ဟံၣ်တဂၤကစၢ်ဃီန့ၣ် က့ၤထီၣ်မံညါပ့ၤကြဲးလၢာ်ကၠီ တဘျီမိၤဆိဖါပိာ်ကိန့ၣ် ဆ့ၣ်နီၤတဲသကိးဝဲဒၣ်ဒီး ပတဲမးဖါတံၢ်တဂၤ ဒီးဝဲဒၣ် မိၤဆိဖါပိာ်ကိအဖိသၣ်မုၣ်ဖီထိၣ်ကိးတဂၤ မ့မ့ၢ်လၢမုၢ်ဂၤန့ၣ် က့ၤမံလံ ကဘၣ် 7 နၣ်ရံၣ် 8 နၣ်ရံၣ်လဲၣ် ဆ့ၣ်နီၤတဲသကိးတၢ်နံၤနူ နံၤနူဘၣ်ဃးဖျဲးတၢ်ဂ့ၢ်တၢ်ကျိၤန့ၣ် ပှၤတဲသကိးန့ၣ် ပှဲၤနၣ်ရံၣ်ပှဲၤနၣ်ဖီလၢတ့တၢ်ထဲလဲၣ်ထဲလဲၣ်တ့တဘၣ်ဘၣ်နၤ လၢလၢကပီၤကျါန့ၣ် ပှၤဟဲကံၣ်ဒီးနၤ ဟဲကံၣ်မးတူၢ်တူၢ်တူၢ်တုၤဝဲဖါတံၢ်န့ၣ် ဟံၣ်ခီၣ်ထံးလီၤဒီး ကိးဝဲဒီပုၢ် ဝဲဖါတံၢ် ဝဲဖါတံၢ် ကွၢ်လီၤဖိလီၤဖိဒိၣ် ပှၤတမ့ၢ်ဘၣ် တဝဲအံၤဒုးလၢတဝီဘူးထီၣ်လၢတဝီခံလီၤတကပၤဒီး ပှၤဘီသိၣ်ဒုးကၠီၤပှၤကညီတဂၤလံ တဲဝဲဒၣ် မံၤမ့ၢ်ဒုးလဲၤ ပလဲၤမၤစၢၤတခီတဲဝဲ တဲဝဲ တကနၣ်ထံကနၣ်ရီနၤ ကၠီၤထီၣ်ကျိတခိၣ်လီၤ ဝဲစံၣ်လီၤပၠးဝဲပှၤခံန့ၣ်နၤ စံၣ်လီၤပၠးပှၤခံဘျီဒီး မိၤဆိဖါပိာ်ကိန့ၣ် ဟဲစံၣ်အီၤဒီး ဟဲစံၣ်အီၤဒီး ကစၢ်တကွၢ်ဝဲက့ဘၣ်နၤ ပှၤက့ၤစံၣ်ပၠးပှၤတဂၤန့ၣ် ခံနၤ ဖဲတၢ်ခံးကျါန့ၣ် က့ၤစံၣ်ဒီးက့ၤစံၣ် က့ၤစံၣ်က့ၤစံၣ်ဘူးကတုၤဖဲပှၤကတီၢ်ထံးတစဲးပူၤလီၤဒီး အိၣ်ဒီးသ့ၣ်ဖးဒိၣ်ဖဲန့ၣ်တခိၣ်နၤ တၢ်တဂၤန့ၣ် တၢ်ပိာ်ခွါတဂၤန့ၣ် တၢ်က့ၤစံၣ် က့ၤစံၣ်က့ၤစံၣ်တုၤဖဲသ့ၣ်ဖးဒိၣ်တခိၣ်န့ၣ် ခီၣ်ထံးဘျီဒီး အတၢ်ပတုာ်ဖျိနၤ ပတုာ်ဖျိဒီး ဖဲလဲၣ်ဖိဒိၣ် နပတုာ်လီၤ ဘီသိၣ်ဒုးန့ၣ် က့ၤထီၣ်စံၣ်ကျဲဘျီ တဲဒၣ်ကတၢၢ်ဒီး ဘီသိၣ်န့ၣ်ကညီၤတၢ်လံ တၢ်ပိာ်ခွါန့ၣ်စိလီၤသးကဲထီၣ်ဘီသိၣ်ဖးဒိၣ်ဒီး ကဘၣ်နွံပျၢ်ဃိးပျၢ်န့ၣ် ဝ့ၢ်ဖါတံၢ်န့ၣ် အဖုမၤဆၢဖုဒီး ဘီသိၣ်န့ၣ် ကွၢ်ဟဲဒီးဖါတံၢ်န့ၣ် မဲာ်သၣ်ပှ့ၤ ဖါတံၢ်န့ၣ် ကွၢ်ဆၢၣ်မဲာ်ဘိးဘိန့ၣ် စုတနီၤခီၣ်တနီၤကၠီဒီး တဘျီန့ၣ် တၢ်ကလုၢ်သီၣ်ထီၣ်လၢဖါတံၢ်န့ၣ်လီၢ်ခံန့ၣ် တၢ်တဲဖါတံၢ်ဧၢ စိလီၤခိၣ်တဝဲ ပှၤနၢ်ဟူဒၣ်မိၤဆိဖါပိာ်ကိကလုၢ်ဒီး အီၣ်ဝဲဘၣ်လံနၤ တဘျီန့ၣ် ဖါပျဲၢ်ဆ့ၣ်နီၤပြူၤနၤ လၢဆ့ၣ်နီၤပြူၤန့ၣ် မိၤဆိဖါပိာ်ကိန့ၣ် ကျိပာ်အိၣ်ဝဲဘျီဃီနၤ လၢကျိပာ်အိၣ်န့ၣ် တၢ်တဲ ကျိဘျါအ့ၣ်ခုၣ်ထီၣ်ဝံၤဒီး ကွၢ်ဒ်ဘီသိၣ်ဒ်န့ၣ် တၢ်လီၤမၢ်ဖဲကလံၤကျါနၤ လီၤမၢ်ဖဲန့ၣ်တပျၢ်ဖိန့ၣ် တၢ်ဟဲစံၣ်တဖိလၢမိၤဆိဖါပိာ်ကိလီၢ်ခံနၤဧၢ ဟဲစံၣ်လၢဘီသိၣ်ဒ်န့ၣ် ပှၢ်လၢမိၤဆိဖါပိာ်ကိကပျးကယၤတံၤလီၤကျိချံတချုးဒီး တၢ်တဖိပဂီၤနဝဲဒၣ်မိၤဆိဖါပိာ်ကိန့ၣ် တၢ်ဒဲးထံၣ်န့ၣ် ပှၢ်မိၤဆိဖါပိာ်ကိန့ၣ် ဝဲဆီၣ်နၤဧၢ ကဆ့ၣ်နီၤဒီး တၢ်တဲဝဲဒၣ် ဆ့ၣ်နီၤတချုးတၢ်ပိာ်ညါချါခံန့ၣ် တၢ်သီၣ်ညါကွၢ် မိၤဆိဖါပိာ်ကိန့ၣ် ဖျိးမးန့ၣ် ကျိမုၢ်ကျိမုၢ်ခံကဒါသၢကဒါနၤဧၢ ဖျိးတၢ်ခံကဒါသၢကဒါဝံၤလီၤန့ၣ် မိၤဆိဖါပိာ်ကိန့ၣ် ဆ့ၣ်နီၤဝဲလၢချံးလီၤခီၣ်နၤ ချံးလီၤခီၣ်တကပၤနၤဧၢ တ့လီၤဝဲကျိချံနၤဧၢနၤ မိၤဆိဖါပိာ်ကိဒုးချၢဃံဒုး ပကတဲမး ပှၤဆ့ကညါညါဖဲန့ၣ် တကျိၤခံကျိၤနၤ မိၤဆိဖါပိာ်ကိန့ၣ် တ့လီၤကျိချံဝံၤန့ၣ် ကျိချံဝံၤန့ၣ် ဘီသိၣ်ဒုးန့ၣ် ဟဲစံၣ်တဖိလံ ဟဲစံၣ်ဟဲစံၣ်လၢဘူးကတုၤညီတၢ်ဖးဖီန့ၣ် ကျိပာ်အိၣ်လီၤလံနၤ ကျိပာ်အိၣ်လီၤန့ၣ် တၢ်တဲဝဲဒၣ် ဘၣ်တီတီဖဲခိၣ်ထံဒီးခိၣ်ထံမဲာ်ပၢ်ဃိန့ၣ် ဝ့ၢ်လီၤရဲၣ်ညါဘြူ အတဖိဘၣ်ဝဲမိၤဆိဖါပိာ်ကိန့ၣ် မိၤဆိဖါပိာ်ကိန့ၣ် ပလဲၤသးဘျီဒီး ဘီသိၣ်န့ၣ်ဖျိးမးဖဲန့ၣ်တကဒါခံကဒါဒီးတၢ်သံ သံလီၤန့ၣ် ဖါတံၢ်န့ၣ် သူၣ်ကိၢ်သးဂီၤလၢမိၤဆိဖါပိာ်ကိအဂီၢ်က့နၤဧၢ မုၢ်ဂုၢ်ဘီသိၣ်ပှီၤဒီး ဝဲလီၤဖိဒိၣ် တၢ်န့ၣ်ဘၣ်ဒိဖးနးညါသၢ တၢ်န့ၣ်ဘီသိၣ်ဒ်န့ၣ် ပှီၤပသ့ထုးနၤဒီး ဘၣ်နီတမံၤ ဘၣ်နီတမံၤ ဖါတံၢ်တဝဲ ဘၣ်နီတမံၤဝဲသ့လဲၣ် ဖါတံၢ်ကွၢ်ဒ်တဝဲ ဝဲအဝဲကွၢ်မိၤဆိဖါပိာ်ကိလီၢ်ခံန့ၣ် ဆ့ကၤဒုးညါနၤဧၢ ဘၣ်ဆၣ်သနာ်က့န့ၣ် အဘ့ၣ်န့ၣ်ဒုးတၢ်တဲဝဲဒၣ် အသွံၣ်တတိတလီၤကၠီၤဘၣ် တၢ်မၤတၢ်ပနုာ်ထီၣ်ဂီၤမးတဘိခံဘိဖဲဘီသိၣ်စုမ့ၢ်ခီမ့ၢ်လီၢ်န့ၣ် ဝ့ၢ် ဖါတံၢ်န့ၣ်ကွၢ်ဒ်ဖိဒိၣ်န့ၣ် ပှ့ၤလီၤကမၢကမၣ်ယနၤဧၢ မိၤဆိဖါပိာ်ကိတဲအီၤကနၣ်ဃုာ်ရ့ဖါတံၢ် သးတဘၣ်တၢ်နီတမံၤဘၣ် ကွၢ်သးလၢဘီသိၣ်နုၤန့ၣ် အဝဲဃၣ်ဂီၤသးဒီး ဘီသိၣ်ဒ်န့ၣ် အတၢ်ကဲထီၣ်က့ၤလၢပှၤကညီတၢ် တၢ်ရဲၣ်ဖဲန့ၣ်ပူၤကနံၤ အဖါတံၢ်န့ၣ်လဲၤဃီၤဘိဂီၤ ဘိကွၢ်တၢ်ယၢ်ဟီယၢ်အ့ၣ် ဒီးပှၤတဂၤအံၤဒီး တမ့ၢ်လၢပှၤကညီဖဲပဒူပူၤတဝီပူၤမး ဘၣ်ဒီးကကဲထီၣ်ဘီသိၣ်ဝံၤနၤဟဲဒီးတၢ်လီၢ်ဃၣ်ဃၢၤဧါ တဲတဘၣ်ဘၣ်နၤ ဒီးမ့ၢ်နကမၤက့ၤလီၤဖါတံၢ် မၤကလဲၣ်မၤကလဲၣ်အိၣ်ဒီးဖဲ ခဲမုၢ်ဆ့ၣ်မးဒီး မုၢ်မ့ၢ်ဝါထီၣ်မးဒီး ပကတဲကျၢၤပှၤဒူဖိတဝီဖိဒီး ပကဟဲခူၣ်လီၤဘၢက့ၤအီၤဒံး န့ၣ် တဘျီတဲကတၢၢ်လီၤ အဝဲသ့ၣ်န့ၣ်ဟဲက့ၤဝဲနၤ ဟဲက့ၤဟဲက့ၤလီၤန့ၣ် တုၤလၢဟံၣ်ဃီန့ၣ် မံဝဲဒၣ်န့ၣ် ပမ့ၢ်တဲလၢဖုန့ၣ် မံ မံမံမုၢ်ဝါထီၣ်ကဒီးတဂီၤနၤ မုၢ်ဝါထီၣ်ကဒီးတဂီၤန့ၣ် တဲပျးဝဲဒၣ်ပှၤဒူတဝီဖိလၢတၢ်ဂ့ၢ်တၢ်ကျိၤဝံၤတဘျီဒ်န့ၣ် ပှၤဒူဖိတဝီဟဲကွၢ်ဒီး ဘီသိၣ်ဘၣ် ပှၤကညီန့ၣ် အသံပူၤကနံၤနၤ တဲပျးတၢ်ဂ့ၢ်တၢ်ကျိၤဒီး ပှၤခူၣ်လီၤက့ၤဖဲတဝီဃၢၤနၤ ပှၤခူၣ်လီၤဖဲတဝီဃၢၤလီၤန့ၣ် ပှၤဒူဖိတဝီန့ၣ် တီၢ်ပြၢသးတက့ၢ် ဝဲလၢတဂၤကစၢ်ဟံၣ်တဂၤကစၢ်ဃီန့ၣ် အိၣ်ဝဲကဒီးနၤ အိၣ်ဒီးအိၣ် အိၣ်ဒီးအိၣ် အိၣ်အိၣ်ပၢၢ်တုၤလၢမုၢ်ဟါလီၤကဒီးတဟါနၤဧၢ, မုၢ်ဟါလီၤကဒီးတဟါန့ၣ် ကဘၣ်ဖဲ 6 နၣ်ရံၣ်ဘျဲၣ်ဘျဲၣ် ဘူးထီၣ်ဖဲ 7 နၣ်ရံၣ်ကဒီးလီၤနၤ. ပှၤတဝီသးပှၢ်န့ၣ် ဆ့ၣ်နီၤတဲသကိးတၢ်ဒီးအမါနၤဧၢ, တဲဝဲဒၣ်ပှၢ်နၤ တၢ်တဲအီၤပိာ်မုၣ်ပှၢ် မ့ၢ်ဘၣ်ဃးလၢဖိဒိၣ်မိၤဆိပိာ်ကိးတဂၤဒီး ပှၢ်နၤ တၢ်သ့တၢ်ဘၣ်ဒီးဖးအိၣ်ညါနၤ ပှၤသးဖးလီၤပတြၢၤညါနၤဧၢ, တၢ်တနံၤညါ တၢ်မၤသံဝဲဒၣ်န့ၣ်ဘီသိၣ်တဒုလၢနၤ. တဘျီဒီးအမါန့ၣ် ကွၢ်ဟ့ၣ်ဝဲဒၣ် တဝီသးပှၢ်မဲာ်သၣ်န့ၣ် တၢ်တဲအီၤ ကၠီဧၢ, ပှၤဖုပှၢ်, တမံၤမံၤတမံၤမံၤဂ့ၤန့ၣ် သးဝဲဒၣ်ဒီး သးတအဲၣ်ဒိးထံၣ်လၢမိၤဆိတဂၤန့ၣ် အိၣ်ဖဲသးဒူပူၤသးတဝီပူၤလၢၤဘၣ်. အတၢ်မၤသံဘီသိၣ်န့ၣ်လံဒီး မ့ၢ်အတၢ်က့ၤထီၣ်က့ၤလၢတၢ်ချၢဒီး တဘၣ်လၢအိၣ်ဖဲဒူပူၤတဝီပူၤလၢၤတဂ့ၤ. တၢ်ကွၢ်ထီၣ်ဒီးတၢ်တဲအီၤဒ့မုၣ် ပိာ်မုၣ်ပှၢ်, တနမၤယဲန့ၣ်သ့ဝဲလဲၣ်, တၢ်ခဲလၢာ်ခဲဆ့ဒီးဘီသိၣ်သံနာ်က့သ့ၣ်ဒီး အိၣ်တ့ၢ်က့ၤလၢ ဘျါကနၣ်တဘ့ၣ်ဒီး ဘျါဝံဘျါနါတဘ့ၣ်. ဘျါဝံဘျါနါ အဂ့ၢ်အကျိၤန့ၣ် နတဘၣ်လိၣ်ကနၣ်ဃုာ်လၢၤတဂ့ၤ. သးဆိကမိၣ်ဒီးအတၢ်တဟဲလၢၤဘၣ် ဘျါဝံဘျါနါတဘ့ၣ်န့ၣ် ဘီသိၣ်ဝံနါမဲာ်သံန့ၣ် တဲလီၤတံၢ်တဘၣ်ဘၣ်နၤ, တဲလီၤတံၢ်တဘၣ်ယၤ တၢ်တဲအီၤကၠီ, ပှၤဖုပှၢ်, တမံၤမံၤတမံၤမံၤဂ့ၤန့ၣ် နမ့ၢ်အဲၣ်ယၤန့ၣ် နမ့မ့ၢ်ယအိၣ်ဒီးနၤဟီဒ်န့ၣ် နီၢ်စံၣ်ထီၣ်က့ၤဝဲဒၣ်မိၤဆိတဂၤန့ၣ် လၢဒူသဝီချၢန့ၣ်, တၢ်မ့ၢ်နမ့ၢ်တနီၢ်စံၣ်ဘၣ်ဒီး သးဒ်သးကစံၣ်လီၤက့ၤလၢဟံၣ်ပူၤလီၤ တဲဝဲဒၣ်. တဲကတၢၢ်န့ၣ် အတၢ်ဂဲၤဆၢထၢၣ်ဆဲးထူခီၣ်န့ၣ် ယါလီၤဖဲသ့ၣ်ပၣ်ဃိန့ၣ် ပှၤ အတၢ်က့ၤဝဲနုာ်ဖဲဒဲးကိာ်ပူၤန့ၣ် တဝီသးပှၢ်န့ၣ် ဝၤခိၣ်ဝၤနီၢ်, လၢပှၤတဂၤမ့ၢ်အဘၣ်ထီၣ်ယမတၤလၢလဲၣ်နၤ. ပှၤတဝီသးပှၢ်ဒီးတၢ်အိၣ်ဆူၣ်အိၣ်ချ့ တၢ်ဟးတကဲကဲတကဲကဲ ပာ်ပျၢ်ဂဲၤဆၢထၢၣ်လီၤလဲၤဝဲလၢဒိၣ်ဖုန့ၣ်, လဲၤလဲၤလဲၤတုၤဝဲဒိၣ်ဖုလီၤကိး ဒိၣ်ဖု, မံလံဧါ. ဘီကျီထီၣ်ကယီကယီလံမ့ၢ် ဒိၣ်ဖုဒိၣ်ဖျီနတၢ်အံၤ နဟဲပ့ၤအီၤဒီးမုၢ်နၤတၢ်ခံးဘၢဘၢ တမၤလၢမုၢ်အိၣ်ဒံးလါအိၣ်ဒံး လၢမုၢ်အခီသ့ၣ်မတၤဒီး, ကဟဲတဲသကိးနၤတၢ်ဂ့ၢ်တၢ်ကျိၤအိၣ်တစဲးဖိ တၢ်တဲ တဘျီဝဲဟဲထီၣ်ဆ့ၣ်နီၤတဲသကိးဝဲဒၣ်ဒီးအဒိၣ်ဖုန့ၣ်, တဘျီန့ၣ်တဝီသးပှၢ်န့ၣ် တဲပျးဝဲဒၣ်တၢ်ဂ့ၢ်တၢ်ကျိၤဖဲမုၢ်ကအုတဲသကိးတၢ်ဒီးအမါဂ့ၢ်ကျိၤန့ၣ် တတီၤဘၣ်တတီၤ တီၤဘၣ်တီၤလီၤန့ၣ်, ပှၤအဒိၣ်ဖုန့ၣ်မဲာ်သၣ်လီၤမှဲနၤဧၢ, အဒိၣ်ဖုန့ၣ်ကွၢ်တၢ်တဝီသးပှၢ်မ့ၢ်တၢ်တဲအီၤဒိၣ်ဖုဧၢ တဲတဂ့ၤအီၤ, နအဲၣ်နမါဒိၣ်န့ၣ်န့ၣ် နကဟုကယာ်ဒံးပှၤဒူဖိတဝီဖိဒ်တမ့ၢ်ဝဲလဲၣ်ဒၣ်န့ၣ်, အဃိန့ၣ် နကစၢ်ဒၣ်တၢ်သူၣ်ဖှံသးဖှံဒီး နကခီတလဲလၢပှၤဒူဖိတဝီဖိဒီးအတၢ်တူၢ်ဘၣ်ခီၣ်ဘၣ်ဒီး နခီတလဲ နဆီတလဲကဲအီၤ တၢ်တဲအီၤ, နခီလဲကဲအီၤ. ဝါနၤ တၢ်တဲအီၤဒိၣ်ဖုဧၢ, ခီလဲဒံးခီလဲဒံးကဲတကဲဘၣ် တဲဝဲဒၣ်, သးဝဲဒၣ်နာ်က့သ့ၣ် သးကဲတၢ်တဝီသးပှၢ် သးတၢ်အိၣ်ဆူၣ်အိၣ်ချ့တဂ့ၤဘၣ်. သးနာ်က့သ့ၣ် မဲာ်ဆှးဟီၣ်ကၢ်လီၤကစၢ်သးရၣ်မး, သးန့ၣ်သးကသံစ့ၢ်စ့ၢ်မီၢ်လဲၣ် သးတယာ်တဘၣ်ဘၣ်, သးဘျုးသးဖှိၣ်တအိၣ်တၢ်နီတမံၤမံၤလၢၤဘၣ်. အဃိသးမ့ၢ်ဘၣ်က့ၤဆိကမိၣ်က့ၤဃဲဃဲဃဲန့ၣ် သးမၤစၢၤဝဲဒူဖိတဝီဖိတသ့တၢ်နီတမံၤဘၣ်. မ့မ့ၢ်လၢနၤဒ်နမၤစၢၤသ့, သးဝဲဒၣ်သးမၤစၢၤတသ့ဝဲ သးမဲာ်ဆှးဟီၣ်ကၢ်ရၣ်မး တၢ်တဲအီၤ. တဘျီဒိၣ်ဖုတၢ်တဲအီၤ ဂ့ၤလီၤ ဒိၣ်ဖု နဆိကမိၣ်မ့ၢ်သ့ယဲန့ၣ် နဂ့ၤလီၤ. ဘၣ်မနုၤကဲလၢပကဲထီၣ်တၢ်မိၢ်တၢ်ပၢ်တၢ်ခိတၢ်နၢ်န့ၣ် ပကဘၣ်ကွၢ်လၢပှၤအါဂၤအဂီၢ်, ပမ့ၢ်ကွၢ်ဖဲပကစၢ်အဂီၢ်တဂၤ ပတၢ်ဘီၣ်တၢ်ညီ ပတၢ်သူၣ်ဖှံသးဖှံထဲန့ၣ်အီၤန့ၣ် ပဒံၣ်ပဖိပဖိပလံၤ ဘၣ်ဃးလၢပှၤဒူဖိတဝီဖိလၢပကဟုကယာ်သ့ၣ်တဖၣ်န့ၣ်ဒီး ကဘၣ်တိၢ်နီၣ်လၢတၢ်မဲာ်ထံမဲာ်နိ ဒီးတၢ်သံတၢ်ပှၢ်ဒီး တမ့ၢ်တၢ်လၢအကြၢးဘၣ်ဘၣ်. မ့မ့ၢ်ဒ်န့ၣ်န့ၣ် တကြၢးလၢပကဲတၢ်ခိတၢ်နၢ်ဘၣ်. ဘၣ်ဆၣ်သနာ်က့န့ၣ် နတၢ်ဆၢတဲာ်လီၤသး နတၢ်ဆိကမိၣ်ဒီး နမ့ၢ်ဒၣ်ခိၣ်နၢ်တဂၤဒီးလီၤပာ်ကဲလီၤမး တၢ်တဲအီၤ. ဒီးတၢ်တဲအီၤဒိၣ်ဖုပှၢ်ဧၢ ဒ်သိးသးတဲဘၣ်နၤအသိးလီၤ. သးဝဲဒၣ်ဒီး သးမါဒီးသးအဲၣ်ဖးဒိၣ်ညါ, ဘၣ်ဆၣ်သနာ်က့န့ၣ် သးမ့ၢ်ဘၣ်ဆီတလဲဒီးပှၤဒူဖိတဝီဖိအတၢ်မုာ်တၢ်ခုၣ်ဒီး သးဆီတလဲကဲလီၤ. အဃိန့ၣ် သးတကနၣ်ဃုာ်ဘၣ်, မ့ၢ်သးမါအတၢ်ကစံၣ်လီၤက့ၤဧါ, အတၢ်မ့ၢ်အိၣ်လၢဟံၣ်ပူၤဒီးအိၣ် သးတတဲအါဘၣ်, အတၢ်မ့ၢ်ဘၣ်သးစံၣ်လီၤဒီးစံၣ်လီၤဒၣ်ဝဲ. အဃိန့ၣ် တမံၤတမံၤဒီး မၤစၢၤဘၣ် ပဒံၣ်ပဖိပဖိပလံၤ ပပှၤဒူဖိတဝီဖိတထံၣ် တၢ်တဲအီၤဒိၣ်ဖုဧၢ တလိၣ်ဘၣ် တၢ်တဲအီၤဒိၣ်ဖု, သးဘၣ်မနုၤဃိ သးဝဲဒၣ်န့ၣ် သးပီလီၤနၤလၢနီၢ်ဆံးခါလံၤလံၤလီၤ. ပဒီသမူဒီသကိးခံဂၤန့ၣ် ပအဲၣ်သးဂ့ၤမး, သးသ့ၣ်ညါလီၤ နမ့ၢ်ဒၣ်ပှၤကညီတဂၤလၢ ပှၤတၢ်ဆိကမိၣ်တုၤလီၤထီၣ်ဘး ကွၢ်လၢပှၤအါဂၤအဂီၢ်, ဒီးတၢ်ဘျုးတဆံးဘၣ် ဒိၣ်ဖု, နတအဲၣ်ဒိၣ်ဆံးနမါဒီး ပှၤဒူဖိတဝီဖိဘၣ် တၢ်တဲအီၤ. န့ၣ် တဲသကိးဃိန့ၣ် ကဒီးတဖျါဖိလီၤဒီး တဝီသးပှၢ်တဲအီၤ ဒိၣ်ဖု မံၤမ့ၢ်ကက့ၤဆိဒီးတပဲာ်နီၤ တၢ်တဲအီၤ. တဲကတၢၢ်ဝံၤလီၤ တဝီသးပှၢ်န့ၣ် စံၣ်လီၤဒီးဟဲက့ၤဝဲတီၤကျဲၤတီၤကျဲၤ, ထွဲထီၣ်ခီၣ်န့ၣ် တၢ်တွဲဒၣ်ဖဲန့ၣ် ကအိၣ်ဒၣ်ခါတဆံလဲၣ်. ဖါတံၢ်အီၤန့ၣ်ဒီး ကွၢ်ကၠိဒၣ်ဒိၣ်ဖုတဝီသးပှၢ်န့ၣ် က့ၤခံတတဒၢဒံးဒီး တၢ်ကၠိဖိန့ၣ် ဘျါကနါတဘ့ၣ်န့ၣ် အိၣ်ဒီးဖဲလဲၣ်. ဟဲယူၤတဖိကၠီလီၤဝဲတဝီသးပှၢ်န့ၣ် တဝီသးပှၢ်န့ၣ် ကိးပသူ မၤစၢၤတထံၣ် မၤစၢၤတထံၣ်နၤ, တၢ်က့ၤယူၤကၠီလၢတၢ်ပာ်ဖီနၤဧၢ. ဝ့ၢ် အဒိၣ်ဖိထံၣ်ဒ်ဖုမၤစၢၤဖိဒီး ပှ့ၢ်ကိးဒၣ်မိၤဆိပှၢ်ပာ်ကိးနီၤ ဒိၣ်ဖိဒိၣ်ဖိဒိၣ်, ကွၢ်ဘျါကနါတဘ့ၣ်ဒီး ယူၤကၠီသးဒိၣ်ဖုတဝီသးပှၢ်လံတဝဲဒၣ် ကဲပလူၤတခီတဝဲ. အီ မ့ၢ်ဧါ, မိၤဆိပှၢ်ပာ်ကိးသ့ၣ်ကရီကဒါယံလီၤ ကၠီဒီးကျိချံပှၤသၣ်တၢ်ဖိမၤဖီဝံၤလၢခံဂၤန့ၣ် စံၣ်လီၤညါထၢၣ်. က့ၣ်လီၤထၢလီၤဒီး ပှၤဒူဖိတဝီဖိန့ၣ် ပှၤ ဖါတံၢ်န့ၣ် လဲၤကိးန့ၢ်ဝဲဒၣ်သၢဂၤ တၢ်ကၠီဝဲဒၣ်စိခံန့ၣ် တဂၤတခံ ပှၤတဘျီန့ၣ် အဝဲသ့ၣ်သ့ၣ်ယဲၢ်န့ၣ်နီၤ စံၣ်ထီၣ်ဘ့ၣ်ပှၢ်ဝဲန့ၣ် မိၤဆိဖါဘီကိၢ်တဲအီၤဖျီၣ် အတၢ်စံၣ်လိာ်ကျဲဖဲလဲၣ်ပာ်လီၤ တဲဝဲဖါတံၢ် အတၢ်စံၣ်အီၤလၢတကပၤယဲၢ်တဲဝဲဒၣ် ပှၤဒူဖိတဝီဖိသၢဂၤန့ၣ် တၢ်တဲအီၤ တၢ်တကပၤန့ၣ် အတၢ်လိၤလၢ တၢ်လူၢ်ဖးဒိၣ်တလုၢ်မး တၢ်လူၢ်ဖးဒိၣ်တလုၢ်န့ၣ် တၢ်တဲဝဲဒၣ်တဘူးတယံၤဖဲဘၣ် အအိၣ်ဒီးလ့ကိၣ်ပူၤဟဲလဲၣ်ဖဲန့ၣ်တဆူတဲဝဲဒၣ် မိၤဆိဖါဘီကိၢ်တၢ်မ့ၢ်န့ၣ်ကဲထီၣ်လံ ပလဲၤလူၤတခီတဲဝဲ ပှၤတဘျီန့ၣ် အဝဲသ့ၣ်တဖၣ်န့ၣ် လဲၤလူၤန့ၣ် လဲၤစံၣ်လူၤ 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 ဘူးကတံၤဖဲလ့ပူၤခိၣ်ထီၣ်န့ၣ် ပှၤကွၢ်ဝဲလ့တဆူန့ၣ်တအံၤဘၣ်နၤ တဘျီမိၤဆိဖါဘီကိၢ်န့ၣ် တချုးလဲၤဝဲနုာ်ဘၣ်န့ၣ် မိၤဆိဖါဘီကိၢ်န့ၣ် ဖှိးန့ၢ်ဝဲသ့ၣ်လၣ်တစှီၤနၤဝဲဒၣ် ကွံာ်န့ၣ်ဖဲဆ့ကၤထၢၣ်ပူၤန့ၣ်ဃဲ တဘျီန့ၣ် အဝဲသ့ၣ်သ့ၣ်တဖၣ်န့ၣ် လဲၤလီၤဝဲန့ၣ် လဲၤလီၤ လဲၤလီၤ လဲၤလီၤတုၤလီၤဖဲလ့ခံဒါလီၤဒီးပှ့ၤ ကွၢ်တထံၣ်တၢ်လီၤတိၢ်လီၤဆီနီတမံၤမးနၤဧၢ ကဘၣ်မၤက့ၤလီၤမၤက့ၤတဘၣ်ဒီး တဖျၢၣ်ဖိန့ၣ်လၢလ့ပူၤခိၣ်ထီၣ်န့ၣ် တၢ်သီညါအူ တၢ်ဟဲယိာ်ညါပူၤပူၤ ဝးပူၤဝးဒ်သိးတၢ်ကဟဲယိာ်လ့ပူၤခံဒါန့ၣ်နၤဧၢ ဝဲတၢ်ကိးပသူညါ ကိးပသူကတီၤသီၣ်ကနဲဘျါလဲၤလဲၤနၤ ဝ့ၢ် ဖါတံၢ်န့ၣ် ဖုမၤစၢၤပူၤဒီးဖျီၣ်ပဒိၣ် တဘျါသ့ၣ်တဖၣ်ဟဲယိာ်မးလၢအဘ့ၣ်လၢအဆံလၢကယၤဖဲလဲၣ် သိကြံၣ်ဒီးမဲာ်သၣ်ချ့ညါဂီၤဃူ တဘ့ၣ်ဘ့ၣ်န့ၣ် ပှၤလီၤဟးဒီးတၢ်သၣ်ဝံၤလီၤဒီးလၢတၢ်သွံၣ်တၢ်သွဲယဲလီၤ ဟဲမိၤဆိဖါဘီကိၢ်တၢ်ကဲ ခွါဖိ ဒိၣ်ဖု ဖါတံၢ် အိၣ်လၢလီၢ်ခံ လီၢ်ခံတဲဝဲ ပှၤတဝီဖိသၢဂၤန့ၣ်ဒီး ဖါတံၢ်န့ၣ် အိၣ်ဝဲလီၢ်ခံန့ၣ် မိၤဆိဖါဘီကိၢ်န့ၣ် ထုးဒၣ်သ့ၣ်လၣ်ဖဲဆ့ကၤထၢၣ်ပူၤန့ၣ် ရိးတၢ်အူတၢ်ပီလံ ဝံၤလီၤန့ၣ် ဖးပျဲၢ်ဖှံထီၣ်တၢ်ဖးဖီနၤ လၢဖှံထီၣ်တၢ်ဖးဖီန့ၣ် ပှၤကဲထီၣ်ဒီးဖျၢၣ်မ့ၣ်အူဖးဒိၣ်ဘ့ၣ်ဘ့ၣ်ပြံဘၣ် ပှၤနၤ အိၣ်ညါဘူးထီၣ်လၢဘ့ၣ်လၢကယၤညါက့နၤဧၢ တစိၢ်ဖိန့ၣ် လၢဘျါသ့ၣ်တဖၣ်န့ၣ် ဟဲယိာ်တုၤလီၤန့ၣ် ဖျၢၣ်သ့ၣ်တဖၣ်န့ၣ် ယၤယလီၤနၤ ပှၤခံခိၣ်လံ တၢ်ဖးဖီန့ၣ် ပှၤတၢ်တပျုာ်ဒံးသ့ၣ်ညါဖီဖးဖီဖးဖီနၤ ခံခိၣ်ဒီးခံခိၣ် ခံခိၣ်ခံခိၣ်တပျုာ်တပျုာ် တပျုာ်ဒီးတပျုာ် တပျုာ်ဒီးတပျုာ်နၤ ပှၤ တပျုာ်န့ၣ် ကအိၣ်ဒၣ်လွံၢ်ပနံးန့ၣ် ယဲၢ်ပနံးလဲၣ် ပှၤဘျါကၢ်နါသ့ၣ်မနံၤ လီၤတဲာ်မးညါဖူဖးဖူဖးဖူဖးနၤ ပှၤလီၤတဲာ်ဒ်ကၠိဖိန့ၣ် လီၤဆီဒီးမူခိၣ်စူၤလီၤယံၤဘၣ်နၤ ပှၤဒိဖိတဝီဖိကွၢ်ဒ်ကိာ်ပူၤအီၤထီၣ်မးနၤ ပှၤဝဲတပျုာ်ဝဲန့ၣ်တဖျၢၣ်ဖိန့ၣ် ဘျါန့ၣ်အိၣ်ဒၣ်က့ၤစှၤကိးဘ့ၣ်လဲၣ် အဘ့ၣ်တဆံမးတအိၣ်တဝီလၢၤဘၣ် တၢ်တဲဝဲ ဝ့ၢ် ကနၣ်တလိၤညါလၢၤဘၣ် အတၢ်က့ၤယူၤထီၣ်ဒီးနၤ က့ၤယီၤဖဲလ့ချၢန့ၣ် က့ၤယီၤလ့ချၢလီၤဒီး ဘျါသ့ၣ်တဖၣ်န့ၣ် အတၢ်သံဖဲအိၣ်တီၢ်သ့ၣ်တဖၣ်န့ၣ် အသံလၢာ်လံဒီး ဘျါဃးလၢဖျၢၣ်မ့ၣ်အူသ့ၣ်တဖၣ်န့ၣ် တဘျီန့ၣ် အဝဲကဲထီၣ်က့ၤသ့ၣ်လၣ်အူလီၤလီၤ ဆံးအီၤဖဲတၢ်ခီၣ်ထံးန့ၣ် ဖျိနၤ ပှ့ၤ ဝဲဒၣ်ပှၤဒူဖိတဝီဖိသၢဂၤန့ၣ် ဖါတံၢ်ဒံးကွၢ်တၢ်မိၤဆိဖါဘီကိၢ်မဲာ်သၣ်ချံကျိၣ်လီၤယံၤမးနၤ တချုးတဲဒီး ပှၤဟဲထီၣ်လၢတၢ်နၢၣ်ထံးဖဲန့ၣ် အိၣ်လ့ကိၣ်ပူၤဖဲန့ၣ်တဆူယံၤ နလဲၤကပျၢ်ကယၤန့ၣ်တထံၣ်ယံၤဘၣ် ပှၤတၢ်ထီၣ်ကြီကြီကြီ အဝဲသ့ၣ်လ့ကွၢ်န့ၣ်မ့ၣ်အူနၤ လ့ကွၢ်ပှၤဟဲထီၣ်ဖဲန့ၣ်တဂၤန့ၣ် ဟဲထီၣ် ဘူးထီၣ်ဘူးထီၣ်ဘၣ်တဝီသးပှၢ်နၤ ဒီဖု အဝဲဟဲက့ၤဘူးကတုၤဒီးလီၤဃ့ညါပြူၤ လၢလီၤဃ့ပြူၤန့ၣ် ပကတဲမး ဖါတံၢ်န့ၣ်လဲၤစံၣ်တူၢ်တူၢ်ဖျီၣ်ဒီဖု ဒီဖု နမၤတၢ်ဖိဆၣ်ယဲ ကွၢ်ဒၣ်ဖဲတဝီသးပှၢ်ကိာ်ဘိန့ၣ် ဒီးတၢ်အ့ၣ်တၢ်လီၢ်နၤဧၢ ကိာ်ဘိန့ၣ်သွံၣ်လီၤပှၤယုၢ်နၤ ဖျီၣ်ဒီဖုတဲဝဲဒၣ် ဝဲတဝီသးပှၢ်ကွၢ်တၢ်မဲာ်သၣ်န့ၣ် တၢ်တီဒီဖုဧၢ တဲသးဝဲနုာ်တၢ်ကိးပူၤမုၢ်ကဒ့သးထံၣ်ခဲန့ၣ် ပှၤဒူဖိတဝီဖိအဃ့အကွဲလဲၤလဲၤလီၤ ဘၣ်ဒီးဘျါတဘ့ၣ်န့ၣ် ဟဲက့ၤယူၤကၠီၤဒၣ်ပှၤဒူဖိတဝီဖိဖဲန့ၣ်က့လီၤသၢ ကဟဲက့ၤအီၣ်ဝဲဒ်သိးအီၣ်ယၤယ့လီၤ ဒီဖုဧၢ တဲဝဲဒၣ် တဲတကတၢၢ်န့ၣ်ဒီး ပှၤလၢလ့ပူၤခိၣ်ထီၣ်န့ၣ် အဝဲန့ၣ် လီၤတံၢ်ဝဲသၢ ပှၤသ့ၣ်တဖၣ်န့ၣ် ပှၤဒူဖိတဝီဖိအဃံအကွဲဒီး လၢဃုာ်ဒီးနမါန့ၣ် နမါနာ်ကသ့ၣ်ဒီး အသံလံဖးယံာ်ယံာ်လံဒီး အဃံအကွဲအိၣ်ဖဲန့ၣ်က့လီၤ. တမံၤတမံၤန့ၣ် နၤနာ်ကသ့ၣ်နကဘၣ်က့ၤပျးနမါခံလီၤ. တဲတဝီသးပှၢ်နၤ ကၠိလီၤဖါတံၢ်န့ၣ် ကွၢ်ဃီၤထံတဝီသးပှၢ်မၤဖိသၣ်ဂၤန့ၣ်နၤဧၢ, ဒီးဖျီၣ်တၢ်တဲအီၤ ဒ့မုၣ်ပှၢ် နဟဲတုၤဖဲစ့လီၤ နဟဲတုၤသ့တၢ်ဟီလဲၣ်နၤ, ဝဲကွၢ်ဝဲ ဖါတံၢ်မ့ၢ်သး ဒီးပဟဲယူၤယၤ, ပဟဲယူၤတပူၤဃီဒီး တဝီသးပှၢ်ဒိၣ်ဖုတဂၤန့ၣ် တမ့ၢ်ဧါ, မိၤဆိဖါဖီကိၢ် မိၤဆိဖါဖီကိၢ်ကွၢ်ထီၣ်ဝဲဒၣ်, နၤအံၤန့ၣ် နခိၣ်နူာ်ဖးဂ့ၤညါ နဖးအၢဖးသီမးတဘၢဘၢန့ၣ်ညါယဲဧါ, နဟဲထိၣ်လီၤကဲသးလၢပှၤကူပှၤကညီ နဟဲအိၣ်ဒီးတဝီသးပှၢ်န့ၣ်, နမၤတၢ်တၢ်အၢတၢ်သီန့ၣ် ဒ်သိးပှၤဒူဖိတဝီဖိတသ့ၣ်ညါဘၣ်န့ၣ် နၤတၢ်န့ၣ်ဖးအၢညါ, အဝဲကွၢ် ပကဲထီၣ်လၢပှၤဝံပှၤနါဒီး ပကဘၣ်အၢဝဲသ့ၣ်, နကမၢလၢပမၤတၢ်ဂ့ၤဒီးဖဲလဲၣ်ဧါ, သးဟဲအိၣ်ဒီးတဝီသးပှၢ်န့ၣ် အခီၣ်ထံးခီၣ်ဘိခါန့ၣ်, သးဟဲအိၣ်ဒီးအီၤန့ၣ်, အဃိန့ၣ် သးအိၣ်ဒီးအီၤယံာ်ထီၣ်ယံာ်ထီၣ်လီၤန့ၣ် သးတဝံၤအီၣ်က့ၤအဝံအကလၤ, ဘၣ်ဃးလၢ ပကတဲမးအဝံအကလၤသ့ၣ်တဖၣ်န့ၣ် အဃိန့ၣ် အအိၣ်တဆူၣ်အိၣ်တချ့ဘၣ် သးနာ်က့သ့ၣ်ဒီး သးအီၣ်ဘၣ်တဝံၤအဝံအကလၤတဘျီတစဲးတဘျီတစဲးန့ၣ် သးဒိၣ်ပိာ်မုၣ်ဃံဃံလၤလၤ ညါဘီၣ်ထီဘိလီၤ. တ တကးတဘၣ်န့ၣ် အဝဲဘၣ်ဆိးက့ဝဲဒၣ် လၢညါန့ၣ်သးအီၣ်သံအမါဝံၤလံ တဲဝဲဒၣ်. ပှၤတဝီသးပှၢ်နၢ်ဟူဒံးဖုမၤဆၢဖုနၤ, တဘျီန့ၣ် တဝီသးပှၢ်န့ၣ် အဝဲပှံထီၣ်လံနၤ, ကွၢ်ထီၣ်ဝဲမါဖိသၣ်တမံၤသးလီၤတိၢ်သံမုၢ်, နအၢနသီမၤတဘၢဘၢန့ၣ် ယမ့ၢ်သ့ၣ်ညါတဘၢဘၢန့ၣ်ဒုး ယတဟဲက့ၤကွၢ်နၤ ယတဟဲက့ၤကွဲနၤလံဒူတဝီနီတကဲးကဲးဘၣ်, နယကဆိၣ်ဃီၣ်နၤဒ် ဆိၣ်ဃီၣ်နၤတချုးဒီး တဝီသးပှၢ်န့ၣ် အဝဲသံနၤ သံလီၤန့ၣ် နဖါတံၢ်ဂၤန့ၣ် ကွၢ်လီၤ ဒီပုၢ်, ဒီပုၢ်, လီၤတိၢ်သံမုၢ်, နအံၤနမါသံဒိၣ်ဖုဒ် ယကမၤသံကၣ်က့ၤနၤဒ်, ပှၤပိာ်မံနီၤဝဲဒိၣ်ဖုန့ၣ် ပှၤပျဲထုးဝဲကျိန့ၣ် ပညိၣ်ဝဲလၢခးဝဲတၢ်တၢ်မူပှၢ်ဘိန့ၣ်လီၤ. ကျိပအီၣ်ဝဲဒ်န့ၣ် ဘၣ်နီတမံၤလိာ်နၤ, တၢ်ကွၢ်ဃီတၢ်န့ၣ် ပှၤမိၤဆိပှၤပိာ်ခွါကဲတၢ်တဲအီၤဖါတံၢ်ဧၢ, တမံၤမံၤတမံၤမံၤဒီး နကျိမုၢ်ဆ့ၣ်မုၢ်ဂီၤနမၤတန့ၢ်ဘၣ် လၢသးတထံၣ်တဲဝဲ. ပှၤတၢ်မူပှၢ်ဘိန့ၣ် ကွၢ်ဝဲဝဲဒၣ်မိၤဆိပှၤပိာ်ခွါမ့ၢ်သးန့ၣ်, ကဲ, မိၤဆိပှၤပိာ်ခွါ, မ့မ့ၢ်လၢနၤတဂၤန့ၣ် ယကတဲပျးနၤတထံၣ်, ဘၣ်ဃးလၢနမၤသံဝဲဒၣ်ဘီသိၣ်ဝံနၤတဒုန့ၣ် အကဲဒၣ်ယပုၢ်ဒ့လီၤ. အဃိန့ၣ် နမၤသံယပုၢ်ဒ့ဝံၤလံ, အံၤဒ်ယကဘၣ်မၤသံကၣ်က့ၤန့ၢ်ယပုၢ်ဒ့အဂီၢ်လီၤ. တဲကတၢၢ်န့ၣ် အဝဲညီလီၤလူၤတၢ်ပာ်ဖီန့ၣ် ဝ့ၢ်ဒဲးထီၣ်န့ၣ် ယူၤတၢ်ပာ်ဖီန့ၣ်, မိၤဆိပှၤပိာ်ခွါပညိၣ်လီၤဒ် တချုးခးန့ၣ်ဒီး အတၢ်ကဲထီၣ်ခံဘ့ၣ်နၤဝဲနၤ, ပှၤလီၤဂာ်ညါတဂၤဃီနၤ, တၢ်ထိၣ်လီၢ်ကဲသးန့ၣ်ခံဘ့ၣ်. မိၤဆိပှၤပိာ်ခွါန့ၣ် ပညိၣ်လီၤဝဲအ့ၣ် အမိၢ်ပှၢ်ဆံးဆံးဖဲလဲၣ်ဘ့ၣ်လဲၣ်နၤ, ပညိၣ်လီၤတထံၣ် လ့ၣ်တထံၣ်, ပှၤခးတခးတသ့ဘၣ်နၤ, မ့ၢ်ခးဘၣ်ဖဲလၢအတူးတဘ့ၣ်ဟီဒုဒီး ကျိချံန့ၣ် ဃုတံၢ်လၢတချုးဘၣ်ဒီး ပှၤကဟဲယါဒီးလၢအံၤဒီး ပှၤဝဲပညိၣ်န့ၣ် ပှၤဆၢတဲာ်သးတဘၣ်နၤ, ပှၤကွၢ်ထီၣ်ယၢ်ဟီ ယၢ်ဟီ ယၢ်ဟီလၢတဒံးလီၤတိၢ်န့ၣ် ပှ့ၤ တၢ်ဟဲယူၤလီၤဖှီၣ်ညါဖဲပှၤတဝီဖိဖဲန့ၣ်ဒီး အတၢ်က့ၤယူၤဒီးတၢ်ပာ်ဖီနၤ, ဝ့ၢ် ဖါတံၢ်အန့ၣ်ကွၢ်လီၤန့ၣ် တၢ်တဲအီၤဖဲလဲၣ်ဖိဒိၣ်, မၤယီၤဒ်ဒဲးနဒၣ်အံၤဒုး, ပှ့ၤမၤယဲလဲၣ်. ပှၤမိၤဆိပှၤပိာ်ခွါတဲအီၤကွၢ်ထီၣ်ကလံၤကလးကလံၤကလး ကဲဖါတံၢ်, ကၠီထီၣ်ပှၤစိခံတခံဒ် နဟဲလ့ထီၣ်ယနၢ်ပာ်ထံးဒ် ယကွၢ်ထီၣ်တၢ် ယကွၢ်ထီၣ်အီၤတဖျါဘၣ်တဲဝဲ. ဖါတံၢ်န့ၣ်ပျဲထီၣ်န့ၣ် ပှၤစိခံဖဲန့ၣ်တခံန့ၣ် ဟဲက့ၤတူၢ်တူၢ်တုၤဝဲမိၤဆိပှၤပိာ်ခွါခီၣ်ထံးလီၤဒီး အဝဲယူၤလီၤတၢ်ပာ်ဖီနၤဧၢ, မိၤဆိပှၤပိာ်ခွါန့ၣ် ကွၢ်ထီၣ်ယၢ်ဟီ ယၢ်ဟီ ယၢ်ဟီပျၢ်ဝဲန့ၣ် ပှၤဆၢတဲာ်သးလံ, တကၠီဖိန့ၣ် ကျိပာ်အိၣ်လံလီၤနၤ ပှၤနၤကျိပီၢ်န့ၣ် ကိးပသူညါ, ကိးပသူ ကိးပသူ ကၠီဖိန့ၣ် လီၤတဲာ်လီၤဖဲတခီဒ်န့ၣ် ဘၣ်, ပှၤတၢ်ဘ့ၣ်ကျီဒဲးပအိၣ်ဒီးဝဲသံနၤ, သံလီၤဒီး ဖါတံၢ်န့ၣ်ကွၢ်တၢ်ကလံၤလီၤ ဖိဒိၣ်, နသ့ၣ်ညါနီၤလီၤဒ်ဒဲးနၤန့ၣ် ဒီးယကွၢ်ဘၣ်ယၤတဘ့ၣ်ဃီဒီး နခးဘၣ်ဒ်မနုၤန့ၣ် နလဲၤသ့ၣ်ညါလၢကျဲဒ်လဲၣ်. သ့ၣ်ညါဝဲသ့ ဖါတံၢ်တဲဝဲ နဟဲကၠီၤန့ၢ်သးမ့ၣ်အူဘူးဘူးလီၤဒီး တၢ်လၢအဆံးတဘ့ၣ်န့ၣ် အဒုကလးအိၣ်မး, မ့မ့ၢ်လၢအတူးတဘ့ၣ်န့ၣ် အဝံအဒုကလးတဖျါဘၣ် တၢ်တဲအီၤ. အိ, ကဲန့ၣ်ဟီ တၢ်ဖိလဲၣ်ဝဲ နခးတၢ်ဘၣ်ဒီး ဝါ, တဘျီန့ၣ်မၤဘၣ် ကဲ, တဘျီတမံၤမံၤဒ်ဘၣ်ဒီး ပကက့ၤကိးန့ၢ်ပှၤဒူဖိတဝီဖိလီၤ. ဒီးမုၢ်မ့ၢ်ဝါထီၣ်တုၤလီၤဒီး ပကဟဲမၤဟံးက့ၤဝဲဒၣ်ပှၤဒူဖိတဝီဖိအဃံအကွဲ, တမ့ၢ်မ့ၢ်တဝီသးပှၢ်ဒီး ပကက့ၤကၠီၤဆိအီၤ တဲ. တဘျီဝဲပုၢ်ဒီးတဝီသးပှၢ်န့ၣ်တဘျီန့ၣ် ဟဲက့ၤ ဟဲက့ၤ ဟဲက့ၤတုၤဘ့ၣ်ဒူဖိတဝီဖိန့ၣ် ပှၤဒူဖိတဝီဖိန့ၣ် သီၣ်ဒီးပလုၢ်ပလၢ်ပလုၢ်ပလၢ်လံ. တဘျီန့ၣ် ပှၤက့ၤပာ်ဝဲတဝီသးပှၢ်ဖဲဟံၣ်ပူၤလီၤန့ၣ် ပမ့ၢ်တဲလၢဖုၣ်န့ၣ် မုၢ်ဝါထီၣ်တဂီၤလီၤနၤ. မုၢ်ဝါထီၣ်တဂီၤန့ၣ် ပှၤအဝဲဒိးထီၣ်ကျိးန့ၣ် တဲပျးဝဲဒၣ်ပှၤဒူဖိတဝီဖိလၢတၢ်ဂ့ၢ်တၢ်ကျိၤန့ၣ် ပှၤလဲၤဟံးက့ၤပှၤဒူဖိတဝီဖိဖဲလ့ကူၣ်တဖျၢၣ်န့ၣ်အကိာ်ပူၤန့ၣ် အဃံအကွဲန့ၣ် ဟဲက့ၤလီၤ ပှၤဟဲက့ၤခူၣ်လီၤဒီး ပှၤမၤဂ့ၤမၤဝါက့ၤအဝံၤနၤ ပှၤဒူဖိတဝီဖိဒ်ပူၤဖဲလၢက့ၤလၢတၢ်ခိၣ်ကၠူတၢ်ကနၣ်အ့ၣ်တၢ်အၢတၢ်သီဒုးလၢာ်လံနၤ ပှၤဒူဖိတဝီစံးဘျုးစံးဖှိၣ်ဒၣ်မိၤဆိပှၤပိာ်ခွါန့ၣ် မ့ၢ်ဘၣ်ဃးလၢအဘျုးအဖှိၣ်တဘျီညါဒီး ပှၤတသးပ့ၤနီၣ်ဘၣ်စ့နၤ. မိၤဆိပှၤပိာ်ခွါန့ၣ် အိၣ်ဒီးဖဲန့ၣ်တသီဧါ ခံသီဧါ ကွၢ်ဒီးတၢ်အိၣ်သးဖဲန့ၣ်ဒီး တၢ်အၢတၢ်သီဒုးတမံၤမးတကဲထီၣ်သးလၢၤဘၣ်. အဃိန့ၣ် ပှၤဒူဖိတဝီဖိဖဲန့ၣ်သ့ၣ်တရၢဒီး သူအိၣ်ဝဲအိၣ်မူဝဲဒ်သိးလၢညါန့ၣ် ဃ့ထီၣ်ဟးလီၤမုၢ်နၤတၢ်ခဲနၢ်ကသ့ၣ်ဒီး တဘၣ်တၢ်နီတမံၤလၢၤဘၣ်နၤ. တဘျီမိၤဆိပှၤပိာ်ခွါတၢ်တဲဖါတံၢ်ဧၢ, အံၤဒ်ပှၤသးကဘၣ်ဖျိးဒီးခါဆူညါလီၤသုနၤ. ပှၤဒူဖိတဝီဖိန့ၣ် တချုးမိၤဆိပှၤပိာ်ခွါက့ၤဝဲန့ၣ် အဝဲသ့ၣ်သ့ၣ်သ့ၣ်ညါန့ၣ် ဟဲကၠီၤဝဲတၢ်အီၣ်တၢ်အီမ့ၢ်မနုၤမနုၤသ့ၣ်ညါဘၣ် ဒ်သိးကက့ၤကၠီၤအီၣ်လၢကျဲန့ၣ်နၤ. ဝါတုၤလၢဝံၤလီၤန့ၣ် ဖါတံၢ်အီၤန့ၣ် တၢ်တဲကဲဖိဒိၣ် မ့ၢ်မ့ၢ်မ့ၢ်ဒီးသးကက့ၤထီၣ်ဆှၢန့ၢ်သုတၢ်ချၢတထံၣ်. ဖါတံၢ်အီၤန့ၣ် ဟဲက့ၤထီၣ်ကွဲးဒၣ်မိၤဆိပှၤပိာ်ခွါဒီး အဝဲဒၣ်ဖီတိၢ်ကိးခံဂၤန့ၣ် ဟဲက့ၤ ဟဲက့ၤ ဟဲက့ၤတုၤဝဲတၢ်လီၢ်ကသွံ ကသွံန့ၣ် အဝဲက့ၤဂီၤ က့ၤဂီၤဖျိလၢဝၣ်ဘးကီလီၤန့ၣ် တၢ်တဲအီၤဖိဒိၣ်ဧၢ, ဖါတံၢ်ဒ်ဟဲက့ၤထီၣ်ဆှၢနၤဒ်သ့တတုၤလီၤတဲဝဲဒၣ် နက့ၤပျးက့ၤကျဲတဘိအံၤ တၢ်တဲအီၤ. တဲကတၢၢ်ဝံၤလီၤဒီး ပှၤမ့ၢ်စးဆၢဂ့ၤဆၢဝါစံးဘျုးစံးဖှိၣ်သးဝံၤလီၤန့ၣ် ဖါတံၢ်န့ၣ်က့ၤဝဲနုာ်ဖဲတၢ်ကသွံကျါန့ၣ် မ့မ့ၢ်လၢမိၤဆိပှၤပိာ်ခွါဒီး ဖီတိၢ်ကိးဒီး ထွဲဒီးခီၣ်ဒီးဟဲက့ၤဝဲဒၣ်န့ၣ်လီၤနၤနီၤ. ကဲနီၤ အဝဲအံၤမ့ၢ်တၢ်ခဲလၢာ်လၢကဲထီၣ်သးဖဲ 13 ကူာ်တကူာ်န့ၣ်လီၤ. နၤနီၤ. မ်သုကမၤန့ၢ်အီၤကဲ, ပူၤဒုၣ်ပူၤဒါမ်ယွၤဆိၣ်ဂ့ၤန့ၢ်သုကိးဂၤဒဲးလီၤ. တၢ်ဘျုးလီၤ.